ကဲ ကဲဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးဖုဖုထံလီၤဝဲ Crystal လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံလီၤဝဲ Crystal ကတဲလီၤန့ၢ်က့ၤသုဘၣ်ဃးလၢ တၢ်သ့တၢ်ဘၣ်ဒီးတၢ်အူတၢ်ပီနီၤ. ဖုဖးဘျၢ ဖုဖးဘျၢ နီၣ်ဂံၢ်ဃီကိးကိးမးနီၤ. အဃိန့ၣ်နီၤ တမံၤမံၤဂ့ၤ ပတဲတဲကတဲထီလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲဘျးဖိ ပှၤတဘျီန့ၣ်ဒီး ဖုဖးဘျၢဒီး အဖိအလံၤဒီးဖိဒိၣ်န့ၣ် တအိၣ်လီၤအခိၣ်က့ၤလီၤတဝဲ. တဘျီန့ၣ်ဒီး ဖျီ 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 ဖျီနၤ ပှၤတုၤဝဲကစၢ်တၢ်အိၣ်တၢ်ဆိးလီၤနၤ ဟံၣ်ဃီဘျီန့ၣ် ဖုဖးဘျၢတဲဝဲကဲ အဝဲမၤတဘၣ်ဘၣ်နၤ ဖးဂီၤဖးသူ မၤတဘၣ်နီၤ အဝဲက့ၤအိၣ်ဒီးသုကစၢ်လီၢ်ကစၢ်ကျဲန့ၣ်အီၤ အဝဲဒီးဖုဒီးလီၤဘှံးလီၤတီၤလံ သူၣ်ကံၢ်သးပှၢ်လံနၤဧၢ. ဖုဖးဘျၢန့ၣ် ကိးထီၣ်လိာ်သးနီၤ အလံၤခွါပကတဲမးနၤ ဖးဃဲၤန့ၣ် ဘၣ်ဃးလၢဖါတံၢ်ထံချီန့ၣ်နီၤ အိၣ်ဝဲဒီးပကတဲမးနၤ ဖးသူဒီးဖးဂီၤတဝဲ မၤသးဟံၣ်ဒုးဘိးသးလီၤမးနီၤ. တဘျီန့ၣ်နီၤ က့ၤအိၣ်ဘှံးအိၣ်သါက့ၤဝဲနၤ က့ၤမံက့ၤဂဲၤဘျီဒီး ပဝံၤတနၤတဝဲ တုၤလၢမုၢ်ဆ့ၣ်ဝါဘျီန့ၣ်နီၤ ဖုဖးဘျၢန့ၣ်ဂီၤမးတဝဲ ကနၣ်ဒၣ်ယၤခီ ယၤခီ ယၤခီနၤ ခိးကနၣ်ကွၢ်တတဲတီၤဖိဝဲနၤ ဘၣ်ကိးဖိသးဖိ သးလံၤသ့ၣ်တဖၣ်အံၤမးနီၤ ဘၣ်ထံၣ်လိာ်သးန့ၣ်နၤဧၢ. တဘျီန့ၣ်နီၤ ကိးကၠိဃီၤဝဲဖးသူဒီးဖးဂီၤဒီး ဖါတံၢ်ထံချီန့ၣ်တဝဲ ဖုလံၤ ဖုလံၤနၤ နဖျီဖု ဒီးဖါတံၢ်ထံချီဝါဒီး ဖါတံၢ်ထံချီအိၣ်ဝဲ လဲၤထီၣ်ကျီသံမုၢ်ဂီၤမး လၢတၢ်ကတီၢ်ထံးန့ၣ်ဝဲ မ့ၢ်အဒီး အဝဲဒီးအီၣ်မ့ၤအီထံမတၤမ့ၢ်ဝံၤ ဟဲက့ၤမ့ၢ်တုၤဒီး ဟဲအိၣ်ဖှိၣ်ရိဖှိၣ်လၢဖုအီၤ ဖုကတဲကိးသုတၢ်စဲးဖိတဝဲ မ့ၢ်မ့ၢ်မ့ၢ်ဖုတၢ်ဘျုးတၢ်ဘျုး. တဘျီန့ၣ်နီၤ ဖုဖးဘျၢနၤဒ်သိးညီနုၢ်အသိးန့ၣ်နီၤ ပှၤသူၣ်ကံၢ်သးပှၢ်သ့ၣ်ညါတၢ်လီၤ တၢ်ဖံးတၢ်မၤမ့ၢ်တအိၣ်ဒီးအိၣ်ဝဲနီၤ ဘျးဆါထံကုထံဃာ် ဒ်သိးထံဝဲခိၣ်မီနီၤ ထံတၢ်ဒီးအမျိုးမျိုးလီၤ ပှၤကညီလၢခံလၢပျၢၤသ့ၣ်တဖၣ်တဝဲ အီၣ်လီၤမီကျိဖျၢၣ်နၤ ကနၣ်ယၤကီယၤကီနၤ ကဲဖးဃဲၤ ဆ့ၣ်နီၤလၢဖုဖၠါတဝဲ ဖးဃဲၤန့ၣ်က့ၤသုးဘူးဒီးမ့ၢ်န့ၣ်ဃဲဃဲနၤ ပှၤဘၣ်မ့မ့ၢ်အဖုနံၤညါအံၤ တၢ်ဆၢကတီၢ်ဒုး ဘူးထီၣ်ဘူးလီၤလံမးနီၤလၢ ကဘၣ်ဟ့ၣ်သုတၢ်သ့တၢ်ဘၣ်နၤဧၢ. သနာ်က့နၤဒုး နန့ၢ်ဝဲတဝံၣ်တဝါလံဖုလံ. အဝဲအံၤ ဖုမ့ၢ်တအိၣ်ဝဲလီၢ်ခံလီၤန့ၣ် နဖုမ့ၢ်ဘံၣ်ခီၣ်မ့ၢ်ညိၣ်မ့ၢ်မူၤသ့ၣ်သူဝၣ်သၣ်န့ၣ် အိၣ်လီၢ်ခံဒ်သိးဖုမၢလီၤတ့ၢ်နၤန့ၣ် ဘၣ်မနုၤဃိလဲၣ်န့ၣ် နဝဲမ့ၢ်ပှၤကညီတဂၤလၢ အိၣ်ဖုကပၤဘူးကတၢၢ်နီၤ နီၣ်ဂံၢ်တၢတဂၤလီၤ. ဒ်သိးဖုသိၣ်ဖုသီနၤနီၤ ဒ်သိးတၢ်သ့တၢ်ဘၣ်တၢ်ဒုၣ်တၢ်ထုမ့ၢ်ဂ့ၤ, ဒ်သိးပကတဲမးနီၤ ဖုဟ့ၣ်နၤတမံၤဂ့ၤတမံၤဂ့ၤန့ၣ် ပာ်လုၢ်ပာ်ပှ့ၤအီၤဒီး ပကတဲမးနီၤ သးပ့ၤနူၤသးပ့ၤနီၣ်သးတဂ့ၤ, ရိးမူထီၣ်ဒီး မၤသ့ၣ်နီၣ်နီၣ်သးတဘျီဘျီဖုလံ. ဖးဃဲၤန့ၣ်နီၤ ကွၢ်ဃီဝဲဖုဖးဘျၢမ့ၢ်နီၤ ကျဲလၢဟိၣ်ကျဲ သီၣ်သဲနီတမံၤဘၣ်တဝဲ ပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ တဖျါဖိကွၢ်ကၠိဃီဝဲလၢ ဖါတံၢ်ထံချီဟံၣ်နၤဧၢ, ဖါတံၢ်ထံချီက့ၤလံနၤ, ကုၢ်ဖိန့ၣ် တၢ်ဒိးတၢ်လၣ်ပှဲၤပှဲၤနၤဧၢ, တၢ်သ့ၣ်မုၣ်တယီၤတဝဲ, ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်နီၤ တၢ်လီၤမၤသ့ၣ်မုၣ်ကြီဘျီနၤ အပှၤဖါတံၢ်ဘၣ်ပိာ်ဒီးယလီၤအံၤ ဖုဖးဘျၢကိးဒၣ်ဝံၤဒီး နဟဲက့ၤတုၤဒီးယလီၤနၤ, အပှၤဒီးဖျီၣ်ဖိဒိၣ် ဘၣ်မ့ၢ်မ့ၢ်ဒီးတံၤဒဲး ဆိကမိၣ်ဒုးကဘၣ်တမံၤနၤဧၢ ဖါတံၢ်, အဝဲအီၣ်မ့ၤအီထံမတၤမ့ၢ်ဝံၤမးဒီး မ့ၢ်ပလဲၤအိၣ်ဖဲအဟံၣ်မးနီၤ, အီ ဂ့ၤလံဂ့ၤလံ ဘၣ်နီတမံၤဘၣ်. ပှၤတဘျီန့ၣ်ဒီး ဘၣ်ဃးလၢဖါတံၢ်ထံချီနၤ ပာ်လီၤက့ၤသ့ၣ်မုၣ်ဃိဝါနၤဧၢ ဖဲဟံၣ်ဖဲလဲၣ်တဝဲ, တကြ့ၤ တကြ့ၤကြ့ၤနီၤ တဘျီန့ၣ် ပာ်လီၤဝဲတၢ်ဒိးတၢ်လၣ်နၤ ဂဲၤအီၣ်ဂဲၤအီဝဲတဖျါဝံၤဒီးယလီၤတဝဲ တဲလိာ်သးဘၣ်နၢ်ဘၣ်နၢ်နီၤ ဒီဖိဒိၣ်ဖါတံၢ်သၢဂၤန့ၣ်တဝဲ, ထိၣ်လီၤခိၣ်နီၤ လဲၤဝဲလိၤလိၤဖဲပကတဲမးနၤ ဖုဖးဘျၢဟံၣ်တဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ ဒီးဖျီၣ်ဖုဖါတံၢ်, အပှၤဘၣ်ပိာ်ဒီးယလီၤအံၤ, တဘျီန့ၣ်နီၤ ဖးသူဒီးဖးဂီၤဒီး ဖါတံၢ်ထံချီန့ၣ်တဝဲ, လဲၤလီၤဆ့ၣ်နီၤအိၣ်ဘှံးအိၣ်သါဖဲန့ၣ် ကျီကျီကျးကျးပှၤတဖျါဖိနၤ, ဖုဖးဘျၢတဲထီၣ်ဝဲဒ်လဲၣ် ကဲအဝဲအံၤ ဘၣ်ဃးလၢပကမၤတၢ်ဖံးတၢ်မၤတဂၤအံၤ, ဖုကမၤလိသုအီၤ သနာ်က့မၤလိလၢတဝီပူၤတသ့ဘၣ်နၤဧၢ, ဖုကမၤလိသုန့ၣ် သနာ်က့န့ၣ် နသုကဘၣ်အီၣ်ဝဲထံတၢ်အၢၣ်လီၤအီလီၤမးနီၤ, နသုလွံၢ်ဂၤအံၤ မ့ၢ်အီထံတၢ်အၢၣ်လီၤအီလီၤ, တဂၤဒီးတဂၤနီၤ မ့ၢ်အဲၣ်မ့ၢ်ကွံလိာ်သး မ့ၢ်ပာ်လိာ်သးဒီပုၢ်ဒီဝဲၢ်ဒီဖိဒိၣ်ဖါတံၢ်န့ၣ်, ဖုကဟ့ၣ်သုဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤတဂၤတဝံၣ်တဝါမးနီၤ, သနာ်က့န့ၣ် အဝဲအံၤ ကဘၣ်ဘၣ်တၢ်အၢၣ်လီၤအီလီၤဒံးမးနီၤ, သနာ်က့ခံမံၤတမံၤဒီးန့ၣ် အဝဲအံၤ တဘၣ်လိၣ်ဟးကၠိဟးကဲနီကၠိတဂ့ၤအီၤနံၤညါအံၤ, နထံၣ်ယၤန့ၣ် ဖုဟံၣ်ဖဲလါန့ၣ် ကျီလီၤဘျးဆှါ, ဖုကထိလီၤကလိတဝီသးပှၢ်ဟံၣ်ဘျးအိၣ်တဝဲ, ပှၤတဘျီန့ၣ်နီၤ မၤသးဖုပကတဲမးနၤ ဖုဖါဘျၢၣ်ဒီးလံၤ ပကတဲမးနီၤ ဖါဃဲၤန့ၣ်တဲဝဲ ကျီပာ်ဝဲဘၣ်ဃးလၢ ဝၣ်ဘျၣ်ဆါအိၣ်လီၤက့ၤနီၤ, ထံပာ်ဝဲဆါမၤဝဲတခါတခါနၤဧၢ ပှၤသူၣ်က့ၤသးပှၢ်သ့ၣ်တဖၣ်တဲဝဲ တဝံၤဒိၣ်ခံဃၢဘၣ်နီၤ ဖါဃဲၤဖါသူဖါဂီၤဒီး ဖါတံၢ်ထံချီန့ၣ်တဲဝဲ ထိၣ်လီၤကိၣ်ဖဲဟံၣ်ဖလးန့ၣ်နၤ ဘျၣ်ဝဲဆါကျီဝဲဝၣ်လီၤ ကီၢ်တိတိတၢ်တၢ်နၤ, ဖုဖါဘျၢၣ်နီၤ အိၣ်လီၤဒီး မိၤကျိဖျၢၣ်ဃဲ ဃဲၤနီၤခုၣ်လံလိၤ ထိၣ်လီၤကိၣ်နၤလီၤဖဲတဝီဘျီဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ တဘျီကွၢ်ကၠိကွၢ်လီၤ အံၤနီၤ တဝီသးပှၢ်ဒုးဆဲးနီၤ တဲတကိးဒၣ်ဒီးဖိဒီးမါဒီးဖိဒီးလံၤနီၤဝဲ ပှၤတဝီသးပှၢ်န့ၣ်ကွၢ်ကၠိဃီဝဲဒီး ဖါတံၢ်ဘျၢၣ်ဟဲလံတဲဝဲ, အါ ပှၤဖါတံၢ်ဘျၢၣ်ဟဲလံနၤဧၢ, ဘၣ်မံၤမံၤဧါ ဒီးတဲတဘၣ်ဝဲနၤ ပှၤတဂၤအံၤ, တဘျီညါဟဲလီၤအိၣ်သကိးသးဒီးအဖိလံၤတဖၣ်လဲၣ်နၤ, ဖုဖါဘျၢၣ်လဲၤဝဲဘူးထီၣ် ဘူးထီၣ်နၤ ဒီးဖျီၣ်ပဒိၣ်တဝီသးပှၢ်ဒၣ်အံၤ အီၣ်မ့ၤအီထံဝံၤလၢဒီးတံၤတဲ, အီၣ်မ့ၤအီထံဒုးဝံၤလံမ့ၢ်ဖါတံၢ်တဲတကိးဒီးဖိဒိၣ်ကၢ်လံဒ်လီၤဝဲ, လဲၤလီၤဆ့ၣ်နီၤဖဲန့ၣ်ဃဲ ဃဲနၤ တမ့ၢ်ဒ်တၢ်ဂၤဘၣ် တဝီသးပှၢ် သနာ်က့အလီၤမၢ်ညီတၢ်အံၤဒုးဘၣ်ဒီးတဲတတီၤဒီးက့ၤ, မ့ၢ်ပှဲၤနံၤပှဲၤသီလဲၣ်ဒုး တဲလီၤတံၢ်တဘၣ်အီၤမးနီၤ, ကျဲၤထီၣ်ဃုဝဲဘၣ်ဃးလၢ သံဒိၣ်ပှၢ်ပူၤကစၢၢ်ကလိလါမးနီၤ, ကျဲၤထီၣ်ဃုဝဲဘၣ်ဃးလၢ ကသံၣ်သ့ၣ်ဂံၢ်ဝၣ်ကဲ, ဘၣ်ဃးလၢ ပကတဲမးနီၤ သ့ၣ်ဒီးသ့ၣ်လၣ်လၢဂ့ၤဝဲကသံၣ်ကသီသ့ၣ်တဖၣ်န့ၣ် ကဘၣ်တ့ပာ်တခါ တခါတခါမးနီၤ အံၤဒီးတၢ်ယီထီၣ်လံ, တၢ်ဖံးတၢ်မၤတအိၣ်လၢၤဘၣ် ကဘၣ်ဃုက့ၤဝဲနီၤ, ဒ်သိးတၢ်ဒိးတၢ်လၣ်သံၣ်ပှၢ်ပူၤလီၤနီၤ. ပှၢ်တဘျီန့ၣ်နီၤ တဝီသးပှၢ်ကနၣ်ဖၠါဖိနၤ, အါ ပှၢ်ဖါတံၢ်န့ၣ်ကလီၤမၢ်ညီ မုၢ်နံၤမုၢ်သီဒုးဘၣ်သ့ၣ်တဲတဘၣ်အီၤဒုးကဘၣ်ဘျုးလၢ်ဒီး ဘူးထီၣ်ဒုးဘူးလၢလါယဲၢ် တဲလီၤတံၢ်ဒုးတဲလီၤတံၢ်တဘၣ်အီၤမးနီၤ, ဒီးမ့ၢ်က့ၤလၢနလံၤဒီး အဝဲဒၣ်သးဒိၣ်ဖုထံချီမး, သးလံၤသၢဂၤဒီး ဒိၣ်ဖုထံချီန့ၣ် ပာ်လီၤဘၣ်လဲၤပိာ်သးခံလီၤမးနီၤ. ပှၢ်တဘျီန့ၣ်နီၤ တဲလိာ်သးဘၣ်နၤ ဘၣ်နၤဘၣ်နၤနီၤ တဝီသးပှၢ်န့ၣ်နီၤ အၢၣ်လီၤအီလီၤဝဲလၢဖုဖးဘျၢၣ်န့ၣ်နီၤ ကလီၤမၢ်န့ၣ် တူၢ်လိာ်ဝဲလီၤမးနီၤ, ဘၣ်မနုၤဃိလဲၣ် ဘၣ်ကိၢ်ဘၣ်ဂီၤဒၣ်လၢ ဒိၣ်ဒိၣ်ထီထီတအိၣ်နီတမံၤလီၤမးနီၤ. တဘျီန့ၣ်စံးဘျုးစံးဖှိၣ်ဝဲတဝီသးပှၢ်လီၤန့ၣ် တအိၣ်လီၤကွံာ်ဟဲက့ၤဝဲလၢအဟံၣ်န့ၣ်လီၤ တဲဝဲ. ပှၢ်ဖိလံၤနၤ တဲနံၤတဲအံၤနီၤ ကီၢ်ကးဝဲဘၣ်ဃးလၢ ဖုဖးဘျၢၣ်ဂဲၤဝဲတၢ်သ့တၢ်ဘၣ်ဒီး ဖုဝၣ်မံၤန့ၣ်မးနီၤ, ပှၢ်တဲပၠးခီခီ ကြးပၠးခီခီနၤဧၢ, ပှၢ်ဘၣ်ဃးလၢပကတဲမးနီၤ တံၤဖးဘျၢၣ်တဲဝဲဒ်လဲၣ်နၤ, သးဝဲသးတၢ်သ့တၢ်ဘၣ်အိၣ်သိး ဖုဖးဘျၢၣ်ဒုးဘၣ်ဒီး သရၣ်တဂုၢ်တမံၤလၢသးမၤတပျၢ်လီၤမးနီၤ သးကပာ်ညီမဲာ်တကျ့နါဒ့ခံဖးထီဒီးခိၣ်လံၤနါလံၤဒ်န့ၣ်ကဲလီၤတဲဝဲ, ပှၢ်တဲပၠးတခီခီ ကြးပၠးဟါနၤ, နၢ်ဟူထီၣ်လၢဖုဖးဘျၢၣ်ကလုၢ်လီၤ. ဖိဒိၣ် တၢ်တဲတပှၤတဲဝဲဒ်န့ၣ်ဘၣ် တံၤတဲ, အပှၤတဲလိာ်ကွဲလဲၣ်ဖါတံၢ်အံၤ ဒီးနဟဲက့ၤဒီး ကၢ်လီၤကလီၤဒၣ်အံၤ ခီၣ်လီၤတသီၣ်မတၤတသီၣ်နၤ ကဲ အဝဲအံၤ နသုကျီဝၣ်သ့ၣ်တဖၣ်အံၤ ဘျၣ်ဆါမတၤမ့ၢ်ဝံၤ, လၢအိၣ်ပာ်တဘိတဘိသ့ၣ်တဖၣ်အံၤ ပာ်လီၤပာ်စၢၤဒ်န့ၣ်မးနီၤ. အဝဲအံၤ တနံၤညါအံၤ ဘိၣ်ထီၣ်ဘၣ်သုတၢ်ဘိၣ်တၢ်စၢၤ ဒီးတပနီၣ်ဒိဒီးထၢၣ်ဒီးမီၤမးနီၤ, ဒီးတၢ်အီၣ်တၢ်အီတကဲးတမှဲး. အဝဲအံၤ သးမုၢ်လၢ်ကနၢ်ဟူ, သနာ်က့န့ၣ် ကဘၣ်တဲသုလၢပှၢ်ပူၤတၢ်ဘှ့ၣ်တၢ်ကဘီၣ်မးနီၤ. သနာ်က့န့ၣ် သုအီၣ်ဘၣ်လီၤမ့ၢ်ဧါဒီး ပှၢ်တဘျီန့ၣ်နီၤ ဘၣ်ဃးလၢ ပကတဲမးနၤ ဖါသူဖါဂီၤဒီး ဖါတံၢ်ထံချီန့ၣ် ထံၣ်ယၤဝဲတဘၣ်ဒိၣ်ဒိၣ်ဘၣ်မးနီၤ. မ့မ့ၢ်လၢဖါဃဲၤဒုးအိၣ်ဘူးကတၢၢ်ဒီး ပကတဲမးနၤ ဖါတံၢ် ဖုပကတဲမးနီၤ ဖါဘျၢၣ်ဒုးသ့ၣ်ညါဝဲလီၤတဲဝဲ. ပှၢ်ဖုဖါဘျၢၣ်န့ၣ် က့ၤထီၣ်လၢဟံၣ်ပူၤန့ၣ်နီၤ ကတီၢ်ပာ်ဝဲတၢ်ဖိတၢ်လံၤတခါ တခါတခါနီၤ မၤတၢ်လၢအရ့ဒိၣ်ရ့ဒိၣ် ဒ်သိးကသိၣ်လိနဲၣ်ယုၤဝဲနီၤအဖိလံၤဒ်န့ၣ်တဲဝဲ. ပှၢ်ဘၣ်ဃးလၢဖါတံၢ်ထံချီနၤ အဲၣ်ဒိးလိၣ်ဘၣ်တၢ်သ့တၢ်ဘၣ်တကဲလီၤဝဲလံနီၤ အိၣ်ခိးအိၣ်စူၤသးဒီးဖုဖါဘျၢၣ်ဖဲန့ၣ်လီၤတဲဝဲ. ခွဲးတံၢ်ဝဲဖါဃဲၤဃဲၤဃဲၤနၤ, ဒီးဖျီဝဲဒၣ်ဖိဒိၣ်ဖါဃဲၤ, ဖု တဲမနုၤလဲၣ် နၤတခါအံၤ လီၤတိၢ်လီၤဆီရၤလဲၣ် ကလဲၤဃုအီၣ်ဃုအီတၢ်ဒီး ကဟ့ၣ်ပှၤတၢ်သ့တၢ်ဘၣ် သီၣ်သီၣ်သဲသဲတဂ့ၤ သဲဒိၣ်ဒိၣ်တဂ့ၤ. အိ မ့ၢ်ဧါဒီး ကဟ့ၣ်ပှၤတၢ်သ့တၢ်ဘၣ်အီၤ, ကဟ့ၣ်ပှၤတၢ်သ့တၢ်ဘၣ်. အပှၤဖိဒိၣ်ကဲ ပက့ၤကတဲာ်ကတီၤထီၣ်တၢ်ဘိၣ်တၢ်စၢၤလီၤတဲဝဲ. ပှၢ်မ့မ့ၢ်ကန့ၣ်ပာ်နီၤ ပှၤဘၣ်ဃးလၢ ပကတဲမးနၤ ဖါတံၢ်ထံချီန့ၣ် ချ့မးတၢ်တဲဝဲ. ထိၣ်လီၤကိၣ်ဒီးဖိဒိၣ်ခံဂၤနၤ က့ၤကတဲာ်ကတီၤထီၣ်ဝဲတၢ်ဘိၣ်တၢ်စၢၤထိၣ်မီၤဖိန့ၣ်တဲဝဲ. တဘျီန့ၣ်ဒီး ဖါဃဲၤန့ၣ်နၤ ပာ်လီၤက့ၤဝဲဝၣ်ဘျၣ်ဆါသ့ၣ်တဖၣ်နီၤ ဟဲက့ၤထီၣ်ဝဲဟံၣ်ပူၤန့ၣ်, ချံးထီၣ်ဝဲအကူကၤတဘ့ၣ်ခံဘ့ၣ်ဒီးယ့ၣ်နီၤ ဒီးတၢ်အီၣ်တၢ်အီတကဲးတမှဲးဖိတဲဝဲ. တ့လိာ်သးဘၣ်နၤ ဘၣ်နၤဘၣ်နၤလီၤန့ၣ်နီၤ ပှၤလဲၤပူၤကွံာ်သးတနၤတဲဝဲ. တုၤလၢမုၢ်ဆ့ၣ်ဝါထီၣ်လီၤနီၤ ပှၤတဘျီန့ၣ်နီၤ ကတဲာ်ကတီၤသးလံတဲဝဲ. စံၣ်လီၤဖဲဃီထံးခိၣ်ကထိလီၤကိၣ်လၢ ပကတဲမးနီၤ ပှၢ်ပူၤန့ၣ်တဲဝဲ. တဝီသးပှၢ်ကလုၢ်သီၣ်လံတဲဝဲ. ဖါတံၢ်, အူခီအူခီအူခီဘျါတဲဝဲ. ပှၤတဘျီတဝီသးပှၢ်ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, အပှၤလီၤမၢ်ဒုးလီၤမၢ်ညီဒီဒီနံၣ်တဂ့ၤအီၤနၤ ဖါတံၢ်တဝဲ, အပှၤတဝီသးပှၢ်တၢ်ကၠိတလီၢ်လီၤ, ပဒူပတဝီဒီးပဒ့ပီလီၢ်အိၣ်ဖဲအံၤ, ဒီးကလီၤမၢ်ညီဒီနံၣ်ဒုးမ့ၢ်ဝဲလဲၣ်နၤ, ဘၣ်ကိၢ်ဘၣ်ဂီၤတဂ့ၤ ဒ်သိးသးတဲတ့ၢ်နၤလီၤ. အုယၤအုယၤ ဟဲတဲပလီၢ်ဘၣ်ယၤနၤဒ်န့ၣ် ဟဲတဲဆိဘၣ်ယၤနၤမ့ၢ်နီၤ, နမ့ၢ်လီၤမၢ်ညီလဲၤလိၤဒီးတထံၣ်ပၢလီၤဘၣ်ဒုးပတဝီဝံၤ, ပှၤဂဲၤဝဲတၢ်သ့တၢ်ဘၣ်လီၤ အၢသီသီမ့ၢ်နုာ်လီၤဒုးတညီဘၣ်နၤ ဖါတံၢ်အဲၣ်ဒိးတဲနၤဒ်မ့ၢ်နီၤ, သးဒုးသးကဲတဝီသးပှၢ်လီၤ အံးထွဲကွၢ်ထွဲ ပှၤဒူဖိတဝီဝဲဒ်လီၤမ့ၢ်နီၤ, မၤတၢ်အဂုၤအဂၤဒုးတဘၣ်နီတကၠိၢ်ဘၣ်တဝဲ, အလါ ဘၣ်ကိၢ်ဘၣ်ဂီၤတဂ့ၤ, ကဲ အဝဲမၤတဘၣ်ဘၣ်တဝီသးပှၢ်ပကဖျိးလီၤမ့ၢ်နီၤ. တဘျီန့ၣ်နီၤ တဝီသးပှၢ်န့ၣ် စံးဘျုးစံးဖှိၣ်ဝဲဒၣ်ဖုဖးဘျဲၣ်လီၤန့ၣ် ထိၣ်လီၤခိၣ်နီၤ ဒီးအလံၤသၢဂၤဒီးဖိဒိၣ်တဂၤန့ၣ် ထီၣ်ဖဲပှၢ်မုၢ်သီထိပူၤလီၤတဝဲ. တဘျီန့ၣ်နီၤ ဖျိးလီၤ တဲဝဲနၤ ဖျိး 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 လဲၤအိၣ်ဘှံး လဲၤအိၣ်ဘှံး လဲၤအိၣ်ဘှံးနၤ ပှၤ ဘၣ်ခါနီၤ နုာ်လီၤဖဲပှၢ်လီၤန့ၣ်တဝဲ, အီၣ်မ့ၤအီထံဂ့ၤအီၣ်ဂ့ၤအီၣ်တဖျၢၣ်ဖိနၤ အဝဲကဘၣ်လူၤဃုန့ၢ်တၢ်လီၢ်လၢ ဘံဘံဘၢဘၢ တၢ်လီၢ်လၢပှၢ်ဒိၣ်ပူၤ, တၢ်လီၢ်လၢပှၤလဲၤတတုၤက့ၤတုၤဘၣ်, တၢ်လီၢ်လၢဒ်သိးပကတဲမးနီၤ, ဒ်သိးတၢ်လီၢ်လၢအခုၣ်မ့ၢ်နီၤ. တၢ်တနံၤန့ၣ်နီၤ ပှၤဘၣ်ဃးလၢမုၢ်ဘၣ်လါဘၣ်န့ၣ် အဝဲသ့ၣ်လီၤလီၤမံတ့ၢ်ဖဲန့ၣ်နၤတဝဲ, ပှၤမုၢ်နၤခီလီၤန့ၣ်တဝဲ, ပှၤဘၣ်ဃးလၢဖုဖးဘျဲၣ်တဲထီၣ်ကဲအိၣ်ခိးသးဖဲအံၤအီၤ, သနာ်က့န့ၣ် ဟးထီၣ်စံကွီၤချၢနီတဂၤတဂ့ၤတဝဲ. ပှၤဖုဖးဘျဲၣ်ထုးထီၣ်ဒီးဒီတၢ်မဲာ်တဘ့ၣ်နီၤ ကဝီၤတံၢ်ဟဲဝးဆွါတဝဲ, ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိဆဲးလီၤဝဲကၠီကျါနၤ, ကဲတဲဘၣ်သုနီၤ မၤက့ၤထီၣ်မ့ၣ်အူ တုၤလီၤက့ၤယၤမုၢ်ခံတဂ့ၤအီၤ, သးကလဲၤဖဲန့ၣ်ဖျၢၣ်ဖိတဝဲ. အပှၤဖါတံၢ်တံၢ်နီၤတဲဝဲဒီးဖျီဖါတံၢ်မုၢ်ဟါလံ, ဘၣ်ကိၢ်ဘၣ်ဂီၤတၢ်တဂ့ၤတဝဲ. ပှၤဘၣ်ဃးလၢပကတဲမးနီၤ ဖါတံၢ်ဧၢ ပကတဲမးနၤ အဝဲဖုဖးဘျဲၣ်န့ၣ်တဝဲ, အဝဲနုာ်လီၤပှၢ်ပူၤနီၤ တၢ်ခံးသူကျါဒ်န့ၣ်လီၤတဝဲ. နာ်က့သ့ၣ်န့ၣ်တဝဲ သနာ်က့န့ၣ်နၤ ပှၤဘၣ်ဃးလၢမုၢ်နၤဃီ အဝဲထံၣ်တၢ်ဂၤလီၤတူၢ်လီၤဆီလီၤက့ၤတဝဲ. ထိလီၤဃိန့ၣ် ဖျီ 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 ဖျီနၤ ပှၤလီၤမၢ်တဖျၢၣ်ဖိလီၤက့ၤတဝဲ. ဖုဖးဘျဲၣ်လူၤကွၢ်ကဒံ လူၤကွၢ်ကဒါနၤဧၢ, လူၤစၢ်ကွၢ်တၢ်ယၢ်ခီ ယၢ်ခီ ယၢ်ခီနၤ, သံၣ်ပူၤပှၢ်ပူၤ သံၣ်ဒိၣ်ပှၢ်ဒိၣ်မးနီၤ. ကွၢ်ကၠိဝဲလၢအယံၤန့ၣ်နၤ, ပှၤမၤသးဒ်သိးပကတဲမးနီၤ သ့ၣ်တခိၣ်ဒီးအဂံၢ်, ဒ်သိးသ့ၣ်ဂံၢ်နီၤ တမ့ၢ်ချၢၣ်ဘၣ်အဂံၢ်အါလီၤယ့ၣ်တဝဲ. ဖုဖးဘျဲၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ပှၤတဘျီဖုဖးဘျဲၣ်န့ၣ်တဝဲ, လဲၤတုၤဝဲသ့ၣ်ခီၣ်ထံးနီၤ ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိနၤ, ပှၤလူၤသ့ၣ်ဖးဒိၣ်တခိၣ်န့ၣ်အခံန့ၣ်တဝဲ, စံၣ်လီၤလံ တဒုတဝဲ ပရံဘၣ်လၢခိၣ်လီၤလးတဝဲ, ဟဲလီၤမးဟိ ဟိ ကိးယၤကိၢ်ကိၢ်ဂီၤတဘၢဘၢဘၣ်မနုၤလဲၣ်နၤ, တမ့ၢ်ဘၣ်နၤ သ့ၣ်ဂံၢ်ကစၢ်မးနီၤ, သနာ်က့တနၤညါဒီး ပကမံမုာ်မုာ်လီၤမးနီၤ, မၢနဖိနလံၤဖဲတၢ်ကိၢ်တၢ်ဃၢၤသ့ၣ်တဖၣ်အံၤ, မၤပံာ်မၤပိာ်ပှၤဒီး မၤတၢထီၣ်တၢလီၤတၢ်တဂ့ၤမးနီၤ, အဲၣ်ဒိးတဲဆိပာ်စၢၤနၤမးနီၤ, သးဟဲယီၢ်လီၤဖဲတၢ်လီၢ်တၢ်ကျဲတက့ၢ်အံၤ နဖိနလံၤလၢတပိာ်ကျိၤပိာ်ကျဲဘၣ်, နဖိနလံၤလၢမၤအီၣ်ကြီဒီးအိၣ်တနီၤမးနီၤ, သုတမၤဘၣ်ဒိဘၣ်ထံးဘၣ်ဒီးမၤတံာ်တာ်ဘၣ်တဂ့ၤန့ၣ် ယအဲၣ်ဒိးတဲဆိနၤဒ်လီၤမးနီၤ, အဝဲတမ့ၢ်တၢ်ဂၤဘၣ်နၤ, သနာ်က့ဒီးတနၤညါပကမံမုာ်မုာ်လီၤမးနီၤ. ပှၤတဘျီသ့ၣ်ဂံၢ်ကစၢ်နီၤ, ဘၣ်ဒီးပှၢ်တဘ့ၣ်န့ၣ် ကစၢ်ဒိၣ်တၢ်ဒီးယဲၢ်လီၤဒီးတဲတဘၣ်လီၤယီၢ်တဝဲ, ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ အၢယၤအၢယၤ ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ဃးလၢသးဖိသးလံၤန့ၣ် သးကတဲကျၢၤဘၣ်ဝဲလီၤမးနီၤ. ပှၤတဘျီန့ၣ်က့ၤထီၣ်ဝဲသ့ၣ်ခံန့ၣ်နီၤ လၢခိၣ်လီၤလးဝဲ ပြီပြးပြီပြးဒီးပြးနၤလီၤမးတဝဲ, ဖုဖးဘျဲၣ်နီၤ က့ၤရိးပံယၤဝဲတၢ်သ့တၢ်ဘၣ်လီၤန့ၣ်နီၤ, ကွၢ်ကိၢ်ကွၢ်ဃၢၤဝးဝးဝးနၤ တဘျီန့ၣ်ထိၣ်လီၤခိၣ်ဟဲက့ၤလီၤတဝဲ, ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်တဝဲ, ပှၤသၢဂၤလွံၢ်ဂၤနၤဧၢ ကွၢ်ဃီၤဝဲဖုဖးဘျဲၣ်လဲၤနၤန့ၣ်, မ့ၣ်အူဖးဆါပာ်လီၤဟးက့ၤ နာ်က့သ့ၣ်မ့ၣ်အူဖးဆါတပာ်အီၤတဝဲ, ဟဲက့ၤန့ၣ်ခီလီၤသီၣ်ပြီပြးပြီပြးနၤဧၢ အဲၣ်ဒိးမၤကျီကျီကျါကျါနၤ, အၢ ဒီးဖျီၣ်ဖု ဒီးဖျီၣ်ဖါတံၢ်နၤအံၤ တထံၣ်နကၠီမ့ၣ်အူဖးဆါနလဲၤနၤခါအံၤ, အၢ ကးထံကးကိၢ်နၤတဂ့ၤ သးမူဒါအဝဲအံၤ, တဘျီန့ၣ်နီၤ ဖုဖးဘျဲၣ်န့ၣ် ကဆ့ၣ်နီၤဖဲမ့ၣ်အူပူၤတဃဲၤ ဒိၣ်ဝဲဒီးမီၤကျိဖျၢၣ်တဝဲ, အီၣ်ဝဲတဖျၢၣ်ခံဖျၢၣ်လီၤန့ၣ် ကဲသးကမံလီၤ, အဝဲပကမံမုာ်မုာ်လီၤ, ဘၣ်မနုၤဃိလဲၣ်န့ၣ် တချုးသးမံန့ၢ်ဝဲန့ၣ်မးနီၤ, တၢ်လီၢ်တၢ်ကျဲသံၣ်ဒိၣ်ပှၢ်ဒိၣ်ယါအံၤ ပတဲတဘၣ်အီၤမးနီၤ အကစူၤကစၢ်အိၣ်ဒီးတနီၤ, ဘၣ်နီၤနီၤဒီးအကစူၤကစၢ်တအိၣ်ဘၣ်ဒီးအိၣ်တနီၤ, အဝဲအံၤ သးကီမီၤကျိတဖျၢၣ်ဖိလီၤသးကမံလီၤနီၤ. ဖုဖးဘျဲၣ်န့ၣ်နီၤ အီၣ်ထီၣ်မီၤကျိဃဲဃဲနီၤ ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤတဖျၢၣ်ဖိနၤ, မံနီၤတခၢၣ်ဝဲထၢၣ်တၢ်ဘိၣ်နီၤ ဝံဝဲတၢ်ဖိတၢ်လံၤသ့ၣ်တဖၣ်တဲဝဲ, တဘျီန့ၣ်နီၤ ပာ်လီၤကွံာ်အမိၢ်ကျိဖဲကပၤန့ၣ်, စူၣ်လီၤပျိၢ်ဘျၢတ့ၢ်သးကြီ ကြီကြီလီၤ. ပှၤဘၣ်ဃးလၢဖါတံၢ်ထံချီနီၤဒီး အဖိဒိၣ်သၢဂၤန့ၣ် ကွၢ်သးယၢ်ခီယၢ်ခီနၤ အပှၤထံၣ်ယၤတဘၣ်လၢၤနၤဧၢ တဂၤအံၤ, ပှၤတဘျီန့ၣ်နီၤ ဘၣ်ဃးလၢဖါဃဲၤန့ၣ်တဲဝဲ, နီၣ်ဝဲလၢဖုဖါဘျၢၣ်တကျၢၤဟဲဝဲတဲတ့ၢ်အီၤနီၤ, ဘၣ်ဃးလၢဖါဃဲၤန့ၣ် ဖုဖါဘျၢၣ်န့ၣ် ဟ့ၣ်အီၤတၢ်သ့တၢ်ဘၣ်လီၤဆီတစဲးဖိတဲဝဲ. ပှၤတဘျီန့ၣ်နီၤ ဖါဃဲၤန့ၣ် ဆၢထၢၣ်ဝဲဘျၢတ့ၢ်လီၤနၤ, ပှၤဖါသူဒီးဖါဂီၤကွၢ်ယၢ်ခီယၢ်ခီနၤ, ဒီးဖျီၣ်ဖုဒံးနၤအံၤ, လူၤစၢ်ကွၢ်တၢ်တဖျါဧဲနီၤ, မ့ၢ်တၢ်လီၤတူၢ်လီၤဆီမံၤဧါ ဒီးတဲတဘၣ်လီၤကၠိဘၣ်, ခဲကိးဒီးဘၣ်ဃးဒီးသံၣ်ဖိဘါဖိယုၢ်ဖိဃဲဖိကသီၣ်ကသဲနီၤမးနီၤ. ဘၣ်ဃးလၢတံၤထံချီန့ၣ်နီၤ အိၣ်ဝဲမုၢ်ပူၢ်ဃၢၤန့ၣ်တဲဝဲ, တဘျီန့ၣ်နီၤ ဘျုးလီၤသ့ၣ်မုၣ်တဒ့ခံဒ့နၤ ပှၤတကိးထီၣ်ကွၢ်ကွၢ်လီၤယံလီၤတဲဝဲ, ပှၤတဖျဲအဃိလီၤယံလီၤတဲဝဲ, ပှၤလၢအယံၤန့ၣ်တဲဝဲ, တၢ်ခီၣ်လီၢ်သီၣ်တခါတဲဝဲ လိၤလိၤဝဲဖုဖါဘျၢၣ်လဲၤဝဲဟဲက့ၤဝဲအလီၢ်န့ၣ်ဝဲ ကျဲတဘိန့ၣ်လီၤ ကျဲတကျဲတအိၣ်ဘၣ် သနာ်က့ဒီး တကပၤဃီလီၤမးနီၤ. ဟဲဝဲဘူးထီၣ် ဘူးထီၣ်ဘူးလီၤန့ၣ်တဲဝဲ, ပှၤမၤသးတယုၢ်ဝဲဃီဒီး ပကတဲမးနီၤ ဖါဃဲၤလီၤတဲဝဲ, ဝ့ၢ်ပှၤတဂၤန့ၣ်နၤဧၢတဲဝဲ မဲာ်သၣ်မၤဝါပၢၤနီၤ, ပှၤဖါသူဒီးဖါဃဲၤန့ၣ်နၤ တၢ်ပကတဲမးနီၤ ကဲညီနုၢ်တဘျီဒုးပျံၤဒုးပျံၤယီၢ်ကယီဒီးယ့ၣ်တဲဝဲ, အံၤဟ့ၣ်ခွါမငါလဲၣ် မဲာ်သၣ်ဝါပၢၤဒီးမ့ၢ်လီၤပျံၤသရၣ်လီၤတဲဝဲ, သဲတဂ့ၤ သဲတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ, ပှၤတဘျီန့ၣ်နီၤ ဖါတံၢ်ထံချီကဲထီၣ်ဘၣ်ရီနီၤ, ဒီးဖျီၣ်ဖိဒိၣ် စီၤသူအစီၤဝါမ့ၢ်မတၤလီၤဒၣ်အံၤ တထံၣ်ဒီးပှၤဒူပှၤသဝီဒီး တထံၣ်ဒီးပှၤခီၣ်လီၢ်, သံၣ်ဒိၣ်ပှၢ်ဒိၣ်ဖိန့ၣ်အံၤ ဟးတဂၤလီၤ ပျံၤတၢ်ဖိတၢ်လံၤယၤဒီး ပျံၤဝဲလဲၣ်နၤ အဲၣ်ဒိးဟဲဒုးသ့ၣ်ညါသုမးနီၤ, ကဲ ဟးထီၣ်က့ၤဖဲတၢ်လီၢ်တီၤအံၤ, တဘၣ်ယီၢ်လီၤသးလီၢ်သးကျဲ သးလီၢ်မံဒါတဂ့ၤမးနီၤ, တၢ်လီၢ်တၢ်ကျဲတီၤအံၤ မ့ၢ်ဝဲသးလီၢ်မံဒါလၢသးလီၢ်သးကျဲလီၤ, ဟးထီၣ်က့ၤဘျီဘျီဃီနၤဧၢ. ပှၤတဘျီန့ၣ်နီၤ ဘၣ်ဃးလၢပကတဲမးနီၤ ဖါဃဲၤန့ၣ် တဲထီၣ်ဝဲဒၣ်ဖါထံချီဒီး ဖါတံၢ်ထံချီဒီး ဖါသူဒီးဖါဂီၤန့ၣ်, ကဲသီၣ်သဲတဂ့ၤအီၤ, ပှၤဆ့ၣ်နီၤဝဲဃဲဃဲဃဲနၤ ပှၤဝၤကံၣ်လီၤဒီးယ့ၣ်တဲဝဲ, ပှၤဝၤသးစၢ်ဖိတဂၤနီၤ မဲာ်သၣ်ဝါပၢၤနၤ ကွၢ်ထံဝဲဖါဃဲၤန့ၣ်တဲဝဲ, ပှၤကွၢ်ထံဝဲဖါဃဲၤဖံဧါဖိနီၤ ဖါဃဲၤန့ၣ် ပဒိးပဒ့ၣ်အီၤလံနီၤ, တဲအီၤဒုးသ့ၣ်ညါအီၤလၢတၢ်သ့တၢ်ဘၣ်အဖီခိၣ်လီၤမးနီၤ. တဘျီန့ၣ်ဖါဃဲၤန့ၣ် ရိရိရိနၤ ပှၤဖါသူဒီးဖါဂီၤဒီးကွၢ်လီၤန့ၣ်နၤ ဖုးဘၣ်ဆၢဖုးလီၤယ့ၣ်လီၤနၤ, ဘၣ်ဃးလၢ ပုၢ်ဒ့ဖါဃဲၤတဂၤရိနၤလဲၣ် တဲတဘၣ်ဘၣ်နၤဧၢ, ပှၤတဘျီန့ၣ်နီၤ တုၤလၢဝဲရိဝဲဒၣ်ဖံဧါဖိဘျီန့ၣ်ဒီး တၢ်ဒုးန့ၣ်နၤလၢလီၢ်ခံန့ၣ် နၢ်ဟူထီၣ်ဝဲဒ်လဲၣ်န့ၣ်, ဖုလံ ဟဲက့ၤ မၤပ့ၤပိာ်ဝဲသ့ၣ်တဖၣ်တဂ့ၤနီၤ, နတၢ်စိတၢ်ကမီၤတၢ်သ့တၢ်ဘၣ်တနၢၤဝဲသ့ၣ်ဘၣ်အီၤ, နကွၢ်လီၤကွၢ်ဒ်ဖဲကတီၢ်ထံးန့ၣ် ဖုသးပှၢ်တဂၤနီၤ, တၢ်သ့တၢ်ဘၣ်တၢ်စိတၢ်ကမီၤဆူၣ်မးအီၤ, ဖုလံဟဲက့ၤ ဖုတဲမၤကြီတဂ့ၤနၤ, ပှၤတုၤလၢနၢ်ဟူဝဲနီၤ ဖုသးပှၢ်ကလုၢ်န့ၣ်လီၤန့ၣ်တဲဝဲ, ပှၤတဘျီနီၤမၤသးမဲာ်တမုာ်နါတမုာ်ဘၣ်, ပှၤတဂၤနီၤ ထိလီၤအကိၣ်က့ၤလီၤတဲဝဲ, ဖျါမးဝါဝါဝါမဲာ်သၣ်တဘ့ၣ်နီၤ, တဘျီန့ၣ်က့ၤ နုာ်ဖဲဟဲဝဲအလီၢ်န့ၣ် လီၤမၢ်ဝဲလီၤတဲဝဲ, ပှၤတဘျီန့ၣ်နီၤ ဘၣ်ဃးလၢဖါဃဲၤန့ၣ် ကၠီၣ်မဲာ်ကယီကယီကယီနၤ, ပှၤ ဖါတံၢ်ထံချီန့ၣ် သ့ၣ်ညါဝဲလံ တၢ်ကစူၤတၢ်ကစၢ်န့ၣ်မးနီၤ, ဘၣ်ဃးလၢဖါဂီၤဒီးဖါသူန့ၣ်နၤဧၢတဲဝဲ, လဲၤသုးဘိးသးလၢပကတဲမးနၤ ဖါဃဲၤအိၣ်န့ၣ်ဃဲဃဲနၤ အပှၤတမ့ၢ်ဝဲနၤဖုဒ့, တၢ်တဂၤမနုၤလဲၣ် မဲာ်သၣ်ဝါပၢၤလၢနၤ, လီၤဂာ်ဝါသွံၣ်ဝါသွံၣ်တအိၣ်ဃဲတယၤတဘၣ်န့ၣ်နၤဧၢ, အပှၤကဲဒၣ်တၢ်လီၢ်တီၤကစၢ်ဧဲ, အဲၣ်ဒိးဟဲမၤပ့ၤပိာ်ဝဲမးနီၤ, သနာ်က့တကျၢၤလၢဟဲမၤပ့ၤပိာ်ဝဲဒၣ်ဝဲန့ၣ်, ဘၣ်ဃးလၢအံၤ ဖုဖးဘျၢၣ်န့ၣ် လဲၤတဲသကိးတၢ်ဒီးအခိၣ်တဂၤန့ၣ်ဝံၤလံမးနီၤ, အဝဲသ့ၣ်မ့ၢ်အိၣ်အလီၢ်တကွဲးတကွဲးန့ၣ် အိၣ်ဒီးအခိၣ်ပူၤဂၤပူၤဂၤဒ်န့ၣ်, အဝဲဘၣ်သ့ၣ်န့ၣ် အခိၣ်ကကိးက့ၤအဘျီန့ၣ် နၢ်ဟူလီၤမ့ၢ်ဧါနီၤ, နၢ်ဟူဝဲ ဖုသးပှၢ်ကိးတၢ်တဂၤ ကလုၢ်သီၣ်ဖဲပှၢ်ယိာ်ပူၤန့ၣ်, ကဲဒၣ်ဖုလီၤ တၢ်ကိးက့ၤအီၤမးနီၤ, ပှၤတဘျီန့ၣ်နီၤ ဖးဃဲၤန့ၣ် ဆၢထၢၣ်ဘျၢတ့ၢ်နီၤ လူၤစးကွၢ်တၢ်ယၢ်ခီယၢ်ခီနၤ ပှၤကနၣ်ဖဲ တၢ်ချံၣ်လီၤမုၢ်နၤယီၤထီၣ်ဒီး ဘူၣ်သးမံထီၣ်န့ၣ် မၤကဲဒိၣ်ထီၣ်ကဲမုၢ်လီၤန့ၣ်တဲဝဲ, တနီၣ်သူၣ်နီၣ်သးနီတဂၤလၢၤဘၣ် မံသပ့ၤဘၣ်သးန့ၣ်လီၤတဲဝဲ, ပှၤမံသပ့ၤဘၣ်သးကြီကြီကြီ တနီၣ်သူၣ်နီၣ်သးဘၣ်နီၤ, ပှၤမၤသးလၢပကတဲမးနီၤ ဖးဃဲၤန့ၣ် နၢ်ကုဒ့တဲဝဲ, ပှၤနၢ်ဟူဝဲပှၤပိာ်မုၣ်အိၣ်သၢဂၤလွံၢ်ဂၤယ့ၣ်တဲဝဲ, ပှၤတဘျီန့ၣ်နီၤ တဲနံၤတဲအ့ၣ်တဲဝဲ, အ့ၣ် နကွၢ်ဒ်အညၣ်ဘီၣ်ပၢ်သၢဂၤတဲဝဲ, ပှၤမၤသးလၢဖုသးပှၢ်အခီၣ်ထံးတဂၤန့ၣ် အညၣ်ဘီၣ်တယဲၢ်ဖိတၢ်ဒိၣ်တၢ်ဂ့ၤမးနၤဧၢတဲဝဲ, ဘၣ်ဒီးကလဲၤတယၤ နကွၢ်ဒ်တဲဝဲ, ပှၤနံၤမးကံကံကံနၤ ပှၤလီၤဂာ်ဒ်သိးတၢ်သူၣ်ခုသးခုအိၣ်န့ၣ်ဝဲ, ပှၤတဘျီန့ၣ်ဒီး ပှၤဘၣ်ဃးလၢဖးဘျၢၣ်ဖးဘျၢၣ်လဲၣ်နီၤ, ဖါဃဲၤန့ၣ် ကၠီၣ်ထီၣ်ဝဲမဲာ်ကယီကယီနၤဧၢ, ကွၢ်ဃီၤဝဲဖုးမၤစၢၤဖုးတဝဲ ထံၣ်ဝဲတၢ်ပိာ်မုၣ်နီၤ ခံဂၤသၢဂၤန့ၣ် အိၣ်ဝဲစံကွီၤချၢန့ၣ်တဝဲ, ပှၤလီၤပျံၤလီၤဖုးထးခိၣ်ဘ့ၣ်သူနၤဧၢ, ကိၣ်ဖုရူနၢ်ဖးရါနၤဧၢတဝဲ, မဲာ်သၣ်တကိးမးသူပ့ၤကျါတဝဲ, ကွၢ်လီၤဝဲဒီးဖးသူဒီးဖးဂီၤ, ကွၢ်ဃီၤဝဲဖးဃဲၤတဘျးဘျးတဝဲ ကွၢ်လီၤဝဲန့ၣ် ဘၣ်ဒီးထံၣ်ဝဲပိာ်ခွါဒ်န့ၣ်လီၤဒီး တဘျီခီမ့ၢ်မုၣ်ကနီၤဒုးတဲတဘၣ်အီၤနီၤ, သၢဂၤန့ၣ်တဝဲ, ပှၤကွၢ်ဝဲဖိသၣ်ခွါသ့ၣ်တဖၣ်န့ၣ် လီၤဂာ်သူၣ်အိၣ်သးအိၣ်ဘၣ်ဝဲဒီးက့ၤတဝဲ, တဘျီန့ၣ်နီၤ ဖးဃဲၤသဲဝဲလဲၣ်နီၤ ကွၢ်ဟုၣ်ဝဲဃဲၤ ဃဲၤဃဲၤသီၣ်သဲဘၣ်တဝဲ, ပှၤတဘျီန့ၣ်နၤ မၤသးလၢအကျါတဂၤနၤဧၢ, ကဲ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  ခွါမုၣ်လဲၤလုၢ်ထံအီၤ လဲၤလုၢ်ထံအီၤ, အဝဲမၤတဘၣ်အီၤမးဒီး သနာ်က့နၤဧၢ ဝၤမံမံနၤဝဲ, ပှၤကခီလီၤစံကွီၤဝဲတစဲးဖိနၤဧၢ, လီၤဂာ်မ့ၣ်အူကဲထီၣ်ဖးအူလၢ်နၤ, ဝဲဆိးမၤလီၢ်ခံတကၢတဝဲ, အံၤ တမ့ၢ်ဝဲခွါမုၣ်ဧၢ, ပှၤသၢဂၤလွံၢ်ဂၤနၤဧၢ, ထံယၤတဘၣ်လဲၣ်နၤ, ကွၢ်လီၤဝဲသ့ၣ်ဒီးခီလီၤစံကွီၤဝဲဒီးလီၤဂာ်မ့ၣ်အူကဲထီၣ် သုဂီၤလီၤဝဲသုခီၣ်ထံးတဝဲ, ပှၤမၤသးသၢဂၤန့ၣ်နၤဧၢ, ကွၢ်လီၤယၢ်ခီယၢ်ခီတဝဲ, ဂီၤလီၤဆီဝဲခီၣ်လီၤန့ၣ် မ့ၣ်အူကဲထီၣ်မးဖးအူနၤ, ပှၤသ့ၣ်တဖၣ်အံၤ အိၣ်ဒီးတၢ်သ့တၢ်ဘၣ်မုၢ်, အံၤ မၤဘူးဘူးဘၣ် မၤဘူးဘူးဘၣ် ကဲကဲ ပကလဲၤလုၢ်ထံလီၤတဝဲ, တဲလိာ်သးဘၣ်နၢ်ဘၣ်နၢ်လီၤနီၤ ထိၣ်လီၤကိးဝဲထံကျိသီၣ်နၤဧၢ ကဒၢကဒၢန့ၣ်ဖျိးတဝဲ, မ့ၣ်အူဖးဆါပာ်လိာ်နၤဧၢ, လဲၤခီခီတဲနံၤတဲအံၤခီတဝဲ, တဘျီန့ၣ်နီၤ ဖျိးဖျိးဖျိးနၤ, ခီၣ်လီၢ်သီၣ်ကဒၢကဒၢလီၤန့ၣ်တဝဲ, နုာ်လီၤန့ၣ် ဖးဃဲၤန့ၣ်သ့ၣ်ညါဝဲလီၤ နၢ်ဟူဝဲလီၤ, ညိလီၤဝဲထံကျါန့ၣ် သီၣ်မးပျူၤပျါ အပျူၤပျါတဝဲ, လုၢ်ပၠးထံနံၤတိၢ်နံၤတဲနၤဧၢ, လီၤဂာ်ကလုၢ်န့ၣ်မုာ်တပှၢ်လီၤ တၢ်ပိာ်မုၣ်သၢဂၤတဝဲ, မ့မ့ၢ်ကစၢ်ဒုးလီၤပျံၤရၣ်တဝဲ ပှၤတဘျီန့ၣ်ဒီး တုၤလၢဖးဂီၤဒီး ပကတဲမးနီၤ ဖးသူန့ၣ်တဝဲ, နီၢ်သးကယီကယီဖးဃဲၤဒုးမၤသးနၢ်ကုပူၤဒုး ကဆီပကတဲမးနီၤ တူၢ်ပ့ၤနၢ်ကုပူၤလံ ဖိသၣ်မံလီၤဝဲ, ပှၤတဘျီန့ၣ်ဒီး ဘၣ်ဃးလၢဖးဃဲၤတဲပလီၢ်ပာ်စၢၤဝဲ, ကဲခွါဧၢ သုနီၢ်သးလံဧါဒီး, နီၢ်သးဧၢ နီၢ်သး ဖိသၣ်မံလီၤလီၤမးနီၤ, မ့ၢ်နၢ်ဟူတၢ်လီၤတိၢ်လီၤဆီတၢ်သီၣ်တၢ်သဲန့ၣ်, တဘၣ်လဲၤပ့ၤလဲၤပိာ်ဒီး လဲၤကွၢ်စုကွၢ်လံာ်တဂ့ၤအီၤ, အဝဲဖါတံၢ်ထံလီၤမံလံသးကမံလီၤယလီၤပှၤ, ဖိသၣ်မံတကဲလီၤလံတဝဲ, တဘျီန့ၣ်နီၤ ဖးဃဲၤန့ၣ်တီၢ်လီၤန့ၣ် မံသးသီၣ်ကြီကြီလီၤတဝဲ, ပှၤတဘျီန့ၣ်နီၤ ဖးဂီၤနၢ်ကုဒ့ထီၣ်က့ၤတဝဲ, ပှၤနၢ်ဟူဝဲလၢ ပှၤပိာ်မုၣ်ခံဂၤသၢဂၤကလုၢ်န့ၣ်နီၤ လုၢ်ထံနၤဧၢ သီၣ်မးပျူၤပျါပျူၤပျါနၤဧၢ, ဒီးသူၣ်ဝံသးဆၢနၤဧၢတဝဲ ပှၤတယုၢ်တဖှၣ်န့ၣ်တဝဲ, အပှၤတဘျီန့ၣ်ဖးဂီၤဂဲၤထီၣ်ဆ့ၣ်နီၤဘျၢတဲနီၤ, ကွၢ်လီၤဝဲမ့ၣ်အူပူၤတပူၤန့ၣ် တၢ်လီၤကယၤကယီယီလံတဝဲ, ဘျုးလီၤက့ၤက့ၤဝဲနီၤ မ့ၣ်အူဖးဆါဖဲလီၤန့ၣ်တဝဲ, တၢ်က့ၤတပျီဘျီန့ၣ်နၤဧၢ, ပှၤတဘျီန့ၣ်နီၤ ဖးသူန့ၣ်နီၤယလီၤတဝဲ တဘျီဝဲဒၣ်ခွါဖးဂီၤ, လီၤဂာ်ပှၤပိာ်မုၣ်သီၣ်သဲလဲၣ်တဝဲ, လီၤဂာ်ပှၤပိာ်မုၣ်လုၢ်ထံ, နဒိးဝဲနၢ်န့ၣ် သီၣ်လိၤလိၤဖဲတၢ်လီၢ်တီၤန့ၣ်တဝဲ, ဖးသူန့ၣ်ဂဲၤထီၣ်ဝဲကယီကယီကယီနီၤ ပှၤဒိးဝဲနၢ်န့ၣ်တဝဲ, အံၤဒီးပှၤပိာ်မုၣ်သၢဂၤမ့ၢ်ကလုၢ်မုာ်ဂၤလဲၣ် မိၢ်ပှၢ်ဒိၣ်နၢ်ဖးဂ့ၤညါသု, ဒိးဝဲနၢ်ခံဂၤယၢ်ကီယၢ်ကီနီၤ ပှၤကွၢ်လီၤဝဲဖးဃဲၤဒီး ဖါတံၢ်ထံချီဒီး, ဖုဖးဘျၢၣ်ဒုးမံလံ တသီၣ်သဲဘၣ်နၤဧၢတဝဲ အပှၤလဲၤကွၢ်စုကွၢ်တဘျီပှၤနၤခွါ အဝဲဒၣ်ဖးသူတဝဲ, ဟးထီၣ်စံကွီၤချၢပူၤဒီး, ခဲကီးဒီးဖုဖးဒိၣ်က့ၤနုာ်ဘၣ်ဒီးတဝဲ, အါ ဘၣ်နီတမံၤဘၣ်, ဖုဖးဒိၣ်အံၤအမံနီၢ်သူၣ်နီၢ်သးဝဲယဲယဲ လဲၤကွၢ်တဘၣ်နီတမံၤဘၣ်တဝဲ, ပှၤခံဂၤန့ၣ်နီၤ ပှၤကလဲၤကဲကဲ တလဲၤဝဲကဲကဲနီၤ ပှၤတဲသးယၢ်ကီယၢ်ကီဘၣ်သးနၢ်လီၤယတဝဲ, တဘျီန့ၣ်နီၤ ခံဂၤန့ၣ် ကးချ့နီၤဘၣ်ဘၣ်နီၤ ဟးထီၣ်ဝဲစံကွီၤချၢလီၤဖျိးလီၤယတဝဲ ပှၤတဘျီန့ၣ်နီၤ ဖျိဖျိဖျိထံၣ်ပူၤနၢကျဲဘၣ်, နမၤသးဘၣ်ထီၣ်ကစၢၢ်လီၤကလိတအိၣ်ဘၣ်တဝဲ, မၤသးလၢကပီၤပူၤက့ၤပူၤခီနီၤ သံဒိၣ်ပှၢ်ဒိၣ်နာ်က့သ့ၣ်ဒီး, ဘၣ်ကီးတီတီနၤဧၢ, သ့ၣ်ကဒုဝၣ်ကဒုနီၤ တၢ်လီၢ်ပျီယါန့ၣ်နၤဧၢ, နကွၢ်ကၠိဖျါလီၤယတဝဲ ပှၤလဲၤခီခီဒိးဝဲနၢ်ခီခီနၤ, ပှၤလုၢ်ထံပှၤသးဝံၣ်ဒၣ်နံၤတိၢ်နံၤတဲဒုးကလုၢ်သီၣ်လီၤတဝဲ, လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ တုၤဝဲထံကျိကတီၢ်ထံးလီၤန့ၣ်တဝဲ, ပှၤနိးဒီးလၢၢ်ဖးဒိၣ်ဖျၢၣ်နၤဧၢ, ဖဲလၢၢ်ဖးဒိၣ်လၢအဝၢ်ခီလီၤ, တၢ်ပိာ်မုၣ်ခံဂၤသၢဂၤလုၢ်ထံတဝဲ ပှၤတဘျီန့ၣ်ဒီး ပဃးထီၣ်ဝဲလၢၢ်ဖးဒိၣ်လံ, ပဃးပဃးကွၢ်လီၤဝဲလီၤန့ၣ်တဝဲ, ဝ့ၢ်ညၣ်ဝါကျိၤကျါနီၤ အမဲာ်နါဒုးကွၢ်ကၠိဝဲမုၢ်နၤဃီဒုး, မ့ၢ်လီၤပျံၤဧါ ဒိၣ်ဒၣ်ဂ့ၤဧါ ဒိၣ်ဒၣ်အမဲာ်အနါဒ်လဲၣ်ဒုးကွၢ်ဝဲဖျါဘၣ်. ကွၢ်ဝဲဒၣ်လၢတၢ်ပိာ်မုၣ်လုၢ်ထံသၢဂၤန့ၣ်တဝဲ, ပှၤက့ၢ်ဂီၤဒိၣ်ဒၣ်ဂ့ၤတပှၢ်န့ၣ်တဝဲ, ပှၤခံဂၤန့ၣ်နၤ, ပှၤကွၢ်တပှၢ်တၢၢ်နၤဧၢ, ကိာ်ပူၤအီသၣ်ဘူးလါကၠီၤလီၤဘၣ်နီၢ်သူၣ်နီၢ်သးလီၤတဝဲ. ပှၤတဘျီန့ၣ်ဒီး မၤသးလၢ ပကတဲဘၣ်နၤဖးသူန့ၣ်တဝဲ, မၤသးဝဲပဃးတၢ်သ့ၣ်ဃံဝၣ်ဃံကျါတဲဝဲ, အတၢ်သီၣ်မၤရၣ်ရၣ်လီၤတဲာ်မးဖဲလၢၢ်ဖးဒိၣ်န့ၣ်ရိၤတဲဝဲ တၢ်ပိာ်မုၣ်သၢဂၤန့ၣ် တၢ်ပိာ်မုၣ်သၢဂၤန့ၣ်နီၤ ကွၢ်စုဃီၤန့ၣ် ထံၣ်ဝဲဖးဂီၤန့ၣ်တဲဝဲ, ဟဲကွၢ်စုပှၤလံ ကဘၣ်လူၤလီၤတဲဝဲ, ဝံၤတဘျီန့ၣ် တၢ်ပိာ်မုၣ်သၢဂၤန့ၣ်နီၤ ပှၤဟးန့ၣ် တဲဝဲလီၤဂာ်ခီၣ်တုၤလီၤဘၣ် တဲဝဲ ဟဲယူၤတဲဝဲ, ဟဲယူၤဝဲန့ၣ်နၤဧၢ ပှၤမဲာ်သၣ်က့ၤဝါကၠီတဲဝဲ, ခိၣ်ဖုရူနၢ်ဖးရၣ်နၤ ပှၤဖးဂီၤန့ၣ် တဲထီၣ်ဖးသူနၤဧၢ, ဟ့ ခွါဧၢ ဟဲလံ ဒိၣ်တၢ်တဂ့ၤသိးလုၢ်ထံပထံၣ်သီသီလီၤဘၣ် လီၤပျံၤလီၤဖုးရၤမး ဘၣ်ကြီတၢ်ဝံတၢ်နါဒုးတဲတဘၣ်ဘၣ်နၤဧၢ, ညိလီၤလီၤန့ၣ်စံးလီၤ တဲဝဲ ကဲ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 နၤ, ပှၤဖးသူန့ၣ်မၤသးလီၤတဲာ်မ့ၢ်ကီးခီၣ်ဘၣ်ဒိဧါ တဲမးနၤ, ဟ့ ခွါဖးဂီၤဧၢ အိၣ်ခိး အိၣ်ခိးနၤဝံ အိၣ်ခိးလိာ်သးချုးလၢၤဘၣ်တဲဝဲ, ဖးဂီၤန့ၣ် ညိအိၣ်မးယါ ဆွးဆွးဆွးနၤဧၢ ဘၣ်ဖျ့ဒီး ပကတဲမးနီၤ သ့ၣ်ဂံၢ်ဝါကဲနၤဧၢ ခိၣ်တဲာ်နါတဲာ်ဒုးကျၢၤလီၤတဲဝဲ ပှၤဘူၣ်ဃာ်ဖျိးကျဲအီၤ ကွၢ်ဃီၤဝဲန့ၣ် တၢ်တလၢညီတစဲးဖိတဲဝဲ စံၣ်တၢ်ပျံၤတၢ်စ့ဒိၣ်, ကွၢ်ဃီၤဝဲန့ၣ် ထံၣ်ဝဲမ့ၣ်အူပူၤ ကပီၤဂီၤဂီၤဂီၤတဲဝဲ, ဒီးဖးဂီၤန့ၣ်နီၤ ညိလီၤစံကွီၤပူၤလီၤန့ၣ်တဲဝဲ, ဖးသူန့ၣ်ပှၤပျ့ၤချုးလီၤတဲဝဲ, လၢဖးသူန့ၣ်ပှၤပျ့ၤအီၤဆွးဆ့ကၤလီၤန့ၣ် ပှၤကယူၤကၠီၤတဲဝဲ, လၢပှၤကယူၤကၠီၤလီၤန့ၣ်နီၤ ဖုဖးဘျၢၣ်န့ၣ်ဒၣ် အိၣ်ဒၣ်လၢပကတဲမးနီၤ သ့ၣ်ဖးဒိၣ်န့ၣ်ခီၣ်ထံးတဲဝဲ ပျၢ်က့ၤဒ်အီၤ, တဘၣ်စံၣ်ယူၤကၠီၤဝဲ တဂၤနီတကဲးတဂ့ၤ ပျၢ်က့ၤပျၢ်က့ၤ, ပှၤဆၢထၢၣ်ပၠးဘျၢတ့ၢ်သၢဂၤန့ၣ် ခီၣ်တုၤလီၤလိၤတဲဝဲ, ဟဲလၢပတၢ်လီၢ်တၢ်ကျဲ, အဲၣ်ဒိးလိၣ်ဘၣ်ဖိသၣ်သၢဂၤအံၤနီၤ ဝဲဖိသၢဂၤလီၤက့ၤ, အဝဲဟဲတွံၢ်န့ၢ်ပှၤနီၢ်ခံဂၤဒီး, ဘၣ်မနုၤဃိလဲၣ် သုဟဲလၢပတၢ်လီၢ်တၢ်ကျဲ, အဝဲအံၤနုာ်လီၤသုစံကွီၤတဘူၣ်ဘၣ်, သုအိၣ်ဒီးတၢ်သ့တၢ်ဘၣ်န့ၣ် ပသ့ၣ်ညါလီၤမးနီၤ, နုာ်လီၤစံကွီၤန့ၣ် လီၤဂာ်တၢ်ကိၢ်လိာ်ကိၢ်လီၤဘၣ်ပှၤအံၤ, အဝဲချုးတဂၤလံနၤဧၢ, ပှၤဖးသူန့ၣ် ပျံၤတၢ်ဖုးတၢ်နီၤဖုဧၢ မၤစၢၤမၤစၢၤဖုဧၢနၤ, ပှၤတဘျီန့ၣ်ဒီး ဘၣ်ဃးလၢဖုဖးဘျၢၣ်တဲလဲၤလိာ်တဲန့ၢ်ဘၣ်နၤဧၢ, ကဲ ယတဲန့ၢ်သုတန့ၢ်ယၤ မ့ၢ်တန့ၢ်ဘၣ်န့ၣ် ယကမၤဖးဒိၣ်သုအီၣ်နၤ, မၤယၤနၤ တၢ်သ့တၢ်ဘၣ်အိၣ်ထဲလဲၣ် ကိၣ်ဆူၣ်ဝါပျိၢ်တကိးဘ့ၣ်သုးနၢ်သုးလၢာ်လံနၤဧၢ, ပှၤတဘျီန့ၣ်နီၤ လၢအယံၤနၤဟဲလံတဲဝဲ ပှၤဖးသူတဒုပရံဘၣ်နၤဧၢ, ဒီး ဒီး ဒီးနၤ, ဖုလံ, ပျၢ်က့ၤပှၤတဂၤန့ၣ်, မၤပ့ၤပိာ်အညီတဂ့ၤ, သုတၢ်လဲၤအိၣ်လဲၤ သုတၢ်က့ၤအိၣ်က့ၤ, ပျၢ်မ့ၢ်ပျၢ်ဘၣ်လဲၣ်နၤ, ပှၤတဘျီတုၤလၢအဖုတဂၤန့ၣ်နီၤ တၢ်ဖးတအိၣ်န့ၣ်ကလုၢ်သီၣ်န့ၣ်လီၤန့ၣ်, တၢ်အၢၣ်လီၤဝဲဖးသူန့ၣ်လီၤ တၢ်ဖဲ ပကတဲမးနၤ သ့ၣ်လၢဝၣ်လၢအိၣ်န့ၣ် ပြၤနၤ ပှၤဝဲသၢဂၤန့ၣ် ပျံၤဝဲတၢ်တဂၤလီၤန့ၣ်နီၤ ထိလီၤကိၣ်လၢလုၢ်ထံလီၢ်န့ၣ် လီၤမၢ်ဝဲန့ၣ်လီၤတဲဝဲ. ပှၤတဘျီတၢ်ဖးသူန့ၣ် ကွၢ်ကၠိဃီၤတၢ်လၢ ပကတဲမးနီၤ ဖုဖးဘျီၣ်န့ၣ်, ဒူဖု, ဝံသးစူၤအီၤ, ပှၤ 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 သးလံၤမုၣ်သၢဂၤယဲၢ် ဆဲးကျဲတဘၣ်န့ၣ်, မ့ၢ်ထံၣ်ဝဲဃုအီၣ်ဃးအီၣ်တၢ် မ့ၢ်ဟဲဘၣ်ဖဲန့ၣ်ဧါ, ကွၢ်ဂ့ၤဝဲလီၤ ဖိသၣ်ခွါပှဲၤဂၤန့ၣ် ကွၢ်ဂ့ၤကီကး, ပှၤဝံသးစူၤအီၤဒူဖုတဲဝဲ. တဘၣ်နီတမံၤဘၣ်ဒူဖု, ကဲ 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 အဝဲတဘျီန့ၣ်နီၤ ဖုဖးဘျီၣ်န့ၣ်နၤဧၢ စံးဘျုးစံးဖှိၣ်ဝဲနီၤ ဖုဂၤနီၤက့တဲဝဲ, ထိလီၤကိၣ်က့ၤလီၤနၤဧၢ ပရံဒုဘၣ်. တဘျီန့ၣ်နီၤ ဖးဂီၤန့ၣ် လဲၤကးအံၤဝဲလၢ ဖုပကတဲမးနီၤ ဖးဘျီၣ်လီၢ်ခံန့ၣ်, တဘျီလဲၤစံၣ်ဃီၤဝဲလိၤလိၤဖဲဖးသူလီၤန့ၣ် မိၢ်ဂဲၤထၢၣ်ဝဲဖးသူဝဲ, ကဲဖးသူဂဲၤထၢၣ်ဂဲၤထၢၣ်ဂဲၤထၢၣ်တဲဝဲ, ပှၤဂဲၤထၢၣ်လီၤဟဲက့ၤမိၢ်သးတူၢ်ကျဲတူၢ်ကျဲနီၤ ကွၢ်ကၠိဝဲလၢစံကွီၤဝီၤမ့ၣ်အူပူၤန့ၣ်ဃၢၤန့ၣ်တဲဝဲ, ဖးဃဲၤဒီး ဖးတံၢ်တံၢ်ကျီဆၢထၢၣ်ဘျၢတ့ၢ်လၢနၤ, ပှၤမဲာ်သၣ်အိၣ်မးလံဟဲနီၤယလီၤတဲဝဲ. အက့ၤဝဲဘူးဒီး ဘူးဒီး ဘူးဒီးနီၤ တူၢ်ကျဲ တူၢ်ကျဲ တူၢ်ကျဲတဲဝဲ, တၢ်အုးဝဲစံကွီၤလီၤန့ၣ်နီၤ ဖးဃဲၤန့ၣ်ကွၢ်ဃီၤဝဲဖးသူဒီး ဖးဂီၤန့ၣ် ယတဲန့ၣ်သုလံခွါ, တၢ်မဲာ်သီၣ်မဲာ်သဲနီၤ မ့ၢ်လီၤတိၢ်လီၤဆီန့ၣ် ကနၣ်ဖုကလုၢ်ယၤအီၤ, ကနၣ်ဖုကလုၢ် တဲသု ဖုဟဲလီၤပာ်ဝဲစံကွီၤဒီး ဒီတဘ့ၣ်ဒံးဧါ, ဟးထီၣ်တဂ့ၤ တၢ်လီၢ်တီၤတုၤလၢဖုမ့ၢ်မၤနီၣ်မၤဃါဝဲ, မ့ၢ်ဆဲးလီၤဝဲအဒီတၢ်မဲဘ့ၣ်လီၤန့ၣ်, နဘၣ်သ့ၣ်ညါအိၣ်တမံၤ တအိၣ်အတမံၤလံ. အဝဲအံၤတိၢ်နီၣ်ဃာ်လၢခံန့ၣ် အံၤတဲသု သုကနၣ်ဝဲသုဟီစံကွီၤခီသုထံၣ်အါဒီး ပှၤခံဂၤန့ၣ် ကွၢ်လီၤယၢ်ကီယၢ်ကီနီၤ ပှၤမၤသးမဲာ်ဆှးနၤ မ့ၢ်ပျံၤတၢ်အီၤဒုးတဲတဘၣ်ဘၣ် ကွၢ်ထီၣ်က့ၤဝဲဖုဖးဘျၢၣ်မဲာ်တဘူၣ်လၢၤဘၣ်တဲဝဲ. ဖုလံ, ဒ်သိးနပုၢ်ဒ့ဘၣ်ဃဲတဲသုကနၣ်အီၤ, နသုတၢ်သ့တၢ်ဘၣ်ဘၣ်ဃးလၢသုပိာ်ဖုခံအံၤ ဖုတဟ့ၣ်လီၤသုနီတဂၤဒံးဘၣ်မးနီၤ. အဝဲတဘျီတခီၣ်ကဲထီၣ်တၢ်မၤလိသုဂီၢ်လီၤလၢခံတိၢ်န့ၢ်ဃာ်ဖုတဲ, ပှၤတဘျီန့ၣ်နီၤ က့ၤဆ့ၣ်နီၤအိၣ်ဘှံးအိၣ်သါက့ၤဝဲန့ၣ် ဃဲဃဲသီၣ်သဲဘၣ်တဲဝဲ. ပှၤတဘျီန့ၣ်နီၤ ဘူးထီၣ်လၢမုၢ်ဝါထီၣ်တစဲးဖိနီၤ တစဲးတစဲးဝါဒံးဘၣ်နီၤ, မံဒုမံချုးတယိာ်တဲဝဲ. ကဲ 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 နသုမံအိၣ်ဘှံးအိၣ်သါက့ၤ ဖုအိၣ်ဃီၤဝဲဒၣ်မးနီၤ. ပှၤတဘျီန့ၣ်နီၤ ဘၣ်ဃးလၢ ဖါတံၢ်ထံကျီနီၤ ဆၢထၢၣ်အိၣ်ခိးတၢ်ဒီး ဖုဖးဘျၢၣ်တဲဝဲ. ဖ ဖါဃဲၤဒီးဖါသူဖါဂီၤန့ၣ် က့ၤတီၢ်လီၤန့ၣ် မံတပ့ၤဘၣ်ကနၣ်သးလီၤ တဲဝဲ. တုၤလၢမုၢ်ဆ့ၣ်ဝါလီၤဒီး ဖုဖါလဲၣ်ကိးဂဲၤထၢၣ်ဝဲသ့ၣ်နၤ ဂဲၤထၢၣ်ဂဲၤထၢၣ်ဖုလံ ဂဲၤထၢၣ်ထၢၣ် ဘၣ်စဲးလဲၤတၢ်ဆူညါန့ၣ်တဲဝဲ. ပှၤတဘျီနီၣ်လီၤန့ၣ် ဒၣ်ထိၣ်လီၤကိၣ်လိၤလိၤနီၤ ဖဲထံကျိဖိတဘိန့ၣ်တဲဝဲ. ဘျီန့ၣ် အီထံအီနိပျၢ်မဲာ်ပျၢ်နါနၤဝံၤဒီး ဝဲထၢၣ်ဖိမီၤဖိနီၤ ဖုဖါလဲၣ်န့ၣ် ထုးထီၣ်က့ၤဝဲအဒီတၢ်မဲဘ့ၣ်နီၤ ဆူလီၤက့ၤဝဲထၢၣ်ဘျီန့ၣ်တဲဝဲ. ကဲ ပိာ်ထီၣ်ဖုခံအီၤတဲဝဲ တဘျီန့ၣ် ပိာ်ထီၣ်ဝဲဖုဖါဘျၢၣ်ခံလီၤတဲဝဲ. တဘျီန့ၣ်နီၤ ဖျီ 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 ဖျီနၤ ပှၤလဲၤအိၣ်ဘှံး လဲၤအိၣ်ဘှံးနီၤ ပှၢ်န့ၣ် ဒ့ၣ်ယံာ်ဒ့ၣ်ဒိၣ်ဒီး ကစၢၢ်ကလိသ့ၣ်တဖၣ် ဒ့ၣ်ယံာ်ဒ့ၣ်ထီလီၤတဲဝဲ. နအၢလီၤ ပှၢ်မုၢ်သီထိဘျီန့ၣ်တဲဝဲ ထံၣ်ဝဲတၢ်လီၢ်တကွဲးတဲဝဲ. ထံၣ်ဝဲတၢ်လီၢ်တကွဲးန့ၣ်နၤ ပှၤသ့ၣ်ဘျၢတ့ၢ်နီၤ တ့ထီၣ်ဟံၣ်တ့ထီၣ်ဃီဒီး ပှၤကနၣ်သ့ၣ်တဖၣ်န့ၣ် တဒိၣ်တဆံးဘၣ်နၤ ဘၣ်ဂီၢ်ပြးတဲဝဲ. ပှၤတၢ်လီၢ်တီၤန့ၣ် အိၣ်ဒီးထံမူအါဒီးတဲဝဲ. ကဲ တၢ်လီၢ်ဒီးထံမူအါမးအီၤ နာ်က့အကစူၤကစၢ်အိၣ်ဧါတအိၣ်ဧါဒီး ဖုတမၤကွၢ်ဒံးဘၣ်မးနီၤ. ကဲ အဝဲအံၤ ပကသူၣ်ထီၣ်တၢ်အိၣ်တၢ်ဆိးလီၢ်ဖဲအံၤ ကဲ သုကွၢ်လီၤကွၢ်သုထၢၣ်သုမီၤန့ၣ် တပနီၣ်ဒိဘၣ်ဂၤလၢဟုဘ့ၣ်ဟုသးသ့ၣ်တဖၣ်န့ၣ် သၢနွံဂီၢ်ကတူၢ်ဧါဒီး ပှၤတဘျီန့ၣ်ဒီး သၢဂၤလွံၢ်ဂၤန့ၣ် ကွၢ်လီၤဝဲထၢၣ်ဖိမီၤဖိနၤဧၢ အပှၤသၢနွံကးဝဲလဲၣ်ဖု က့ၤဒီးဟဲဒုး တၢ်တမံၤလၢဘၢၣ်စၢၤယံၤဒီး ဘၣ်သ့ၣ်သ့ၣ်ဒီဒီလၢဂီၢ်မးတူၢ်ဒ့ဘုသးသ့ၣ်တဖၣ်အံၤ ကလီၤတံၢ်ဧါဒီး အပှၤလီၤတံၢ်ဝဲယၤဖုတဲဝဲ. ကဲ မ့ၢ်လီၤတံၢ်န့ၣ် ဂဲၤအီၣ်ဂဲၤအီ ဖီတံၢ်အဘျီန့ၣ် ပကဆးထီၣ်လီၢ်ဆးလီၤကျဲဖဲလီၤမးနီၤ. ပှၤစးထီၣ်ဝဲန့ၣ်နၤ ကဲန့ၣ်နီၤ မၤပျီဝၤပျီနၤဧၢ ဖီအီၣ်တံၢ်အီၣ်တၢ်အီၣ်မ့ၤအီထံဘျီန့ၣ် ကျီသ့ၣ်ကျီဝၣ်အံၤတဲဝဲ ပှၤကျီသ့ၣ်ကျီဝၣ်နီၤ တအံၤထီၣ်ဝဲနၤဧၢနီၤ ပှၤမၤသးဖးဒိၣ်ဖိတဖျၢၣ်လီၤက့ၤတဲဝဲ. နၤကျီယၤကျီနၤဧၢ လၢကိးကံဒူၣ်န့ၣ်ကိးလီၤနီၤ လၢဆဲးကံဆဲးလီၤ လၢတ့တ့လီၤတဲဝဲ. ပှၤနၤစဲးယၤစဲးဒီဒီနံၤနီၤ ပှၤဘူၣ်ကဝံၤညါလီၤက့ၤတဲဝဲ. တဘျီန့ၣ်နၤ ဖုဖးဘျၢၣ်တဲဝဲကဲ အဝဲအံၤ တလီၤတံၢ်လီၤမံဘၣ်မးနီၤ တၢ်လီၢ်တၢ်ကျဲတီအံၤ ဖုဖးဘျၢၣ်န့ၣ်နီၤ ကဝီၤတၢ်အံၤဂၤဝဲနၤဧၢ သူၣ်ထီၣ်ဝဲတၢ်အိၣ်တၢ်ဆိးလီၢ်န့ၣ်ဖးလဲၢ်တဲဝဲ. ဆဲးလီၤဝဲဒီတၢ်မဲဘ့ၣ်န့ၣ်ဃဲ ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိနီၤ. ကဲ အဝဲမၤတဘၣ်ဘၣ်အိၣ်ဘှံးအိၣ်သါသ့လံမးနီၤ. ပှၤတဘျီန့ၣ်နီၤ အိၣ်ဘှံးအိၣ်သါနၤဧၢနီၤ ကဲန့ၣ်အီၣ်မီထိၣ်မီခွါနၤဧၢ တဲနံၤတဲအ့နၤတဖျၢၣ်ဖိ တၢ်မၤဘှ့ၣ်ယၢၤတဲဝဲ. ပှၤဖါသူဒီးဖါဂီၤ ကနၣ်ထံအီၣ်တၢ်လံ. ပှၤတမ့ၢ်ဘၣ်နၤဖု ဒီးမ့ၢ်ကိးဒီးဘၣ်ယၤတၢ်ဖိတၢ်လံၤသီရ့ထံၣ်မတၤကိးဒီး ဒီးတၢ်ဒီးမုၢ်လီၤနုာ်ဖဲကစၢၢ်ချၢဒီးအိၣ်မၤဘှ့ၣ်ယၢၤ ဂဲၤထံၣ်ယၤတဘၣ်လဲၣ်ဖု သီၣ်သ့ၣ်တဂ့ၤ တဲနၤဘၣ်ကိၢ်ဘၣ်ဂီၤဒီးဖုတဲဖုကဝီၤတံၢ်ဃာ်ဝဲလံနၤဒီး မ့ၢ်ဖဲဒဲပူၤလီၤမးနီၤ ဘၣ်မနုၤဃိလဲၣ် တ့ထီၣ်ဝဲအလီၢ်န့ၣ် လၢသံၣ်ဖျၢၣ်ပူၤလီၤမးနီၤ. မ့ၢ်နီၢ်ဒါလီၤဝဲနၤဧၢ ဘၣ်ဃးလၢထဲကူက့နီၤ ယၣ်ထါက့ဒ်န့ၣ်နီၤတဲဝဲ ပှၤတဖျၢၣ်ဖိနီၤ မ့ၣ်အူလီၤကယၤဒီးမၤကဲထီၣ်မ့ၣ်အူတဖျၢၣ်ဖိနၤ ကဲမံလီၤအီၣ်ဖုလံဧၢ လီၤဘှံးလီၤတီၤဒိၣ်မးတဲဝဲ. တဘျီန့ၣ်ဖုဖးဘျၢၣ်န့ၣ် စးထီၣ်မံဝဲန့ၣ်လီၤတဲဝဲ. ပှၤလွံၢ်ဂၤတမံဘၣ်တဲဝဲ. ပှၤတဲသကိးနၤနံၤနိ နံၤနိ နံၤနိ နံၤနိနီၤ တၢ်ဘှ့ၣ်တဘှ့ၣ် ကွၢ်ပၠးခိၣ်ဃၢၤဝးဝးဒုး တၢ်လီၤတူၢ်လီၤဆီဒုးအိၣ်နီတမံၤလီၤယဘၣ်တဲဝဲ. ပှၤတဖျၢၣ်ဖိနၤ မၤသးလၢထံမူနီၤ မၤသးဒီးအိၣ်ဒီးကမျၢၢ်တဲဝဲ. အိၣ်ဒီးတကုၢ်ဝဲဒီဒူၣ်နၤဧၢ တကုၢ်ဖးဒိၣ်သ့ၣ်မးတဲဝဲ. တၢ်သီၣ်မးပျိပျါ ပျိပျါတဲဝဲ. လွံၢ်ဂၤန့ၣ် ဆဲးနီၣ်နၢ်ကုလံနၤဧၢ ဝ့ၢ်မနုၤဒုးသီၣ်ပျိပျါပျိပျါလဲၣ်. ကိးဂဲၤထၢၣ်ဝဲဖုဖးဘျၢၣ်န့ၣ်နၤဧၢ ဖုဖု ဂဲၤထၢၣ်ဂဲၤထၢၣ်ဖုဂဲၤထၢၣ် ဘၣ်ကိၢ်ဘၣ်ဂီၤတဂ့ၤ ပျံၤတၢ်ဖုတၢ်နီတမံၤတဂ့ၤဖုတဲ နထံၣ်ယၤဖုကဝီၤတံၢ်ဃာ်ဝံၤလံ ဖုကမံလီၤမံအီၣ်မံအီၣ်တဘၣ်နီတမံၤဘၣ်. ပှၤတဘျီန့ၣ်ဒီး ဖုဖးဘျၢၣ်တီၢ်လီၤမံလီၤန့ၣ် ထံဂၤသီၣ်ဒီးတဲဝဲ ပျိပျါ ပျိပျါပျိပျါနၤ ပှၤအလံၤကိးအီၤဒီးနၤ ပှၤအလံၤကိးလီၤဝဲကနၣ်တကဲလီၤဝဲနၤဧၢ တုၤလၢနီၣ်က့ၤသးခံဝီတဝီလီၤဒီးနၢ်ဟူဝဲ ဖဲတကုၢ်ခံခိၣ်သၢခိၣ်နီၤ အိၣ်ဒီးထံကမျၢၢ်န့ၣ်ဝဲ သီၣ်မးပျိပျါ ပျိပျါနၤ နကပျိပျါလဲၣ်လိၤနီၤ. ပှၤဖုဖးဘျၢၣ်န့ၣ်နီၤ တဘျီန့ၣ်နၤ စံၣ်လီၤဝဲကီၤလၤဒ့ဃဲတဲဝဲ ထုးထီၣ်န့ၢ်ဝဲလၢၢ်ဖျၢၣ် ထုးထီၣ်ဝဲလၢၢ်ဖျၢၣ်လီၤန့ၣ် ပှၤလွံၢ်ဂၤအိၣ်ဝဲဒဲပူၤန့ၣ် ကွၢ်လီၤဝဲန့ၣ်လီၤဝဲ ဖုဖးဘျၢၣ်ရိးရိးရိးနီၤ ကွံာ်လီၤလၢၢ်ဖျၢၣ်န့ၣ်တဲဝဲ က့ၤထီၣ်ပှၤကညီဖးဒိၣ်တဒုတဲဝဲဒ်သိးလၢၢ်န့ၣ် ပှၤလဲၤမးဒီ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 းနၤဧၢတဲဝဲ တဘျီန့ၣ်နီၤ လၢ်ဝဲဖဲထံကမျၢၢ်ကစၢ်ဧါ မ့ၢ်ထံကစၢ်ဒုးတဲဘၣ်ဘၣ် လၢ်ဝဲပျိၢ်န့ၣ်သီၣ်မးပူၤပၤ ပူၤပၤနၤဧၢတဲဝဲ ကလုၢ်သီၣ်လီၤပိာ်မုၣ်ဖိတဲဝဲ ဖုဧၢ ကိးက့ၤဒၣ်ဒုးအံၤ ဖုဧၢ မ့ၢ်လီၤဘျိကုၢ်လီၤဘျိလၢာ်လံ ဖုဧၢတဲဝဲ မၤသီၣ်မၤသ့တၢ်တဂ့ၤနီၤ ကမံအိၣ်ဘှံးအိၣ်သါတမီၢ် ဖုဖးဘျၢၣ်န့ၣ်နီၤ ရိးရိးတဖျၢၣ်ဖိဒီးလီၤစုခံဘၣ်နၤဧၢ လၢၢ်လၢၢ်န့ၣ်က့ၤလီၤတဲာ်ဝဲစုပူၤလိၤန့ၣ်ဃဲတဲဝဲ တၢ်လီၤက့ၤလၢၢ်ဖျၢၣ်န့ၣ်ဖးဧိၤ ကဲဖုလံ မ့ၢ်လီၤတဘၣ်နီတမံၤဘၣ်. ပှၤဖုဖါဘျၢၣ်န့ၣ် က့ၤတီၢ်လီၤဘံလီၤန့ၣ် တၢ်ပျူၤပျၢ်ပျူၤခါန့ၣ်သီၣ်လီၤဘၣ်ဝဲ ပှၤက့ၤနၤ တုၤလၢတၢ်ဘှ့ၣ်တၢ်ဘီၣ်လီၤနီတဘျီန့ၣ် စဲးမံဝဲန့ၣ်လီၤ တဲဝဲ. တုၤလၢမုၢ်ဆ့ၣ်ဝါလီၤနီ ပှၤစးထီၣ်ဖဲနၤ သူၣ်ထီၣ်ဘှီထီၣ်ဟံၣ်နၤဧၢ တၢ်မၤသးကဲထီၣ်သးနီတမံၤလီၤဝဲ. သၢသီတသီခီလီၤဘူးထီၣ်လၢလွံၢ်သီတသီန့ၣ် တဲဝဲ. ပှၤဃံးဃီဒီဖျၢၣ်နၤဧၢ အကပိာ်ကပၤဒိၣ်မးပျီမးလီၤ. ပှၤဆီလီၤပာ်ဝဲတ့ထီၣ်ပာ်ဝဲတၢ်အီၣ်တၢ်အီလီၢ်မူနီၢ်လီၤယ့ၣ်လီၤတဲဝဲ. ဒ်သိးပကတဲမးနီ ဒီသကိးလွံၢ်ဂၤယဲၢ်ဂၤနီ ကိးဘၣ်ဝဲအ့စ့စ့ဝဲတဲဝဲ. စးထီၣ်ဖဲန့ၣ်နီ ဖုဖျၢၣ်တဲဝဲကဲ အဝဲအံၤ ကဟ့ၣ်သုတၢ်သိၣ်လိလီၤနီ. သနာ်က့န့ၣ် သၢနွံလီၤ. သၢနွံလီၤန့ၣ် သုမၤမ့ၢ်န့ၢ်ဒီးမၤ, မၤမ့ၢ်န့ၢ်ဘၣ်န့ၣ် အဝဲအံၤ မၤဖဲမၤန့ၢ်မၤန့ၢ်က့ၤလီၤမးနီၤ. သနာ်က့ ပုၢ်က့ၤလီၤသုမိၢ်မိၢ်နီၢ်နီၢ်ကမၤလိသုလီၤ. တမ့ၢ်လၢအါထီၣ်ယဲၢ်ဝဲတၢ်သ့ၣ်တဖၣ်အံၤ. စးထီၣ်ဖဲန့ၣ်နီၤ ဖုဖျၢၣ်န့ၣ်ကွၢ်ထီၣ်လၢမုၢ်ထီၣ်တခီန့ၣ်နီၤ အဝဲဒၣ်တၢ်အိၣ်သးဂ့ၤလီၤမးနီၤ. ဖုဖါဘျၢၣ်န့ၣ် စးထီၣ်တနၤဘၣ်တနၤန့ၣ်နီၤ ဒုးအီလီၤဝဲဘၣ်ဃးလၢပကတဲဘၣ်နၤ ပှၤလွံၢ်ဂၤန့ၣ်နီၤ ထံတၢ်အၢၣ်လီၤအီလီၤ. ကဲ အဝဲအံၤ အီထံတၢ်အၢၣ်လီၤအီလီၤ သၢဘျီပှဲၤထီၣ်လံမးနီၤ. ကဲ သုဘၣ်ဆိၣ်ဃီၣ်လီၤသုသးအီၤ ကျဲကျါခိၣ်ကျဲတဲဝဲ. ပှၤဖီၣ်သးစုတဂၤတဂၤနီၤ ဖုဖါဘျၢၣ်န့ၣ် ကၢတၢ်အံၤဝဲဒၣ်စုလၢလူၢ်ဝါနွံဝီတဲဝဲ. ဖုဖါဘျၢၣ်န့ၣ် ဖီၣ်လီၤဝဲအစုနွံခီဘျီန့ၣ် နွံခီဝဲလဲၣ်နီၤ. အစုအိၣ်လွံၢ်ဂၤဒီးစုလွံၢ်ခီမးနီၤ ဖုဖါဘျၢၣ်ဖီၣ်လီၤဘျီန့ၣ် ကဲ မၤပှၤအံၤခံအီၤ ကျဲကျါခိၣ်ကျဲတဲဝဲ. တမူတကိး တဘၣ်ကူၣ်အၢကူၣ်သီသးတဂ့ၤ, တဘၣ်မၤဆိးမၤဆါလိာ်သးဒီး မၤနၢၤအီၣ်ဃီလိာ်သးတဂ့ၤ, တမူတကိးတဘၣ်သူၣ်က့ၣ်သးကါလိာ်သးတဂ့ၤ, တမူတကိးတဘၣ်မၤအၢမၤနးလိာ်သးတဂ့ၤနီၤ. ဒ်သိးပကတဲမးနၤ ပာ်လိာ်သးဒ်သိးပုၢ်ဖိဝဲၢ်ဖိ ပာ်လိာ်သးဒ်သိးပကတဲမးနီၤ ဒီမုၣ်ဒီတခွါဒီပုၢ်ဒီဝဲၢ် ဖုဖါဘျၢၣ်န့ၣ်နီၤ ဆိတီဝဲနၤဧၢ, တတီဘၣ်တတီ တတီဘၣ်တတီ တဆီဘၣ်တဆီတဝဲ, တုၤလၢကတၢၢ်ကတၢၢ်လီၤန့ၣ်နီၤ. ကဲ အဝဲဝံၤဝဲတဲဝဲလံ, ကစးထီၣ်ဟ့ၣ်သုတၢ်သိၣ်လိလီၤ. ပှၤဖုဖါဘျၢၣ်န့ၣ်မၤလိလီၤ တဲဝဲ စးထီၣ်ဖဲန့ၣ်မးနီၤ, တနၤဘၣ်တနၤ, တနၤဘၣ်တနၤလီၤန့ၣ် တဲဝဲ. ပှၤမၤသးပကတဲမးနီၤ တၢ်လီၢ်တၢ်ကျဲတီၤန့ၣ်နၤဧၢ တၢ်မၤဘှ့ၣ်အံၤလီၤတဲဝဲ. ပှၤဟူထီၣ်လၢလံကစၢ်နၢ်ကုပူၤတဲဝဲ. ပှၤလံကစၢ်တၢ်စိတၢ်ကမီၤမၤသးဆိကယီယီတီၤယ့တဲဝဲ. ပှၤမၤသးပှၤကစးထီၣ်မၤလိဝဲတၢ်သ့တၢ်ဘၣ်နီၤ မုၢ်နၤယီၤပဖီမုၢ်န့ၣ်တဲဝဲ. ပှၤကိးပသူလံတဲဝဲ. ပှၤတၢလီၤလၢတၢလီၤလံသီၣ်မး ပူၤပြး ပူၤပြးတဲဝဲ. ပှၤဖုဖါဘျၢၣ်န့ၣ် ဆဲးထီၣ်နၢ်ကုဘျၢတ့လၢနၤ အ့ၣ်မတၤလဲၣ်နီၤ. ပှၤဖုဖါဘျၢၣ်န့ၣ်တဲဝဲ ကဲကဲထီၣ်လၢၤဘၣ် တၢ်သီၣ်တၢ်သဲမးနီၤ သနာ်က့န့ၣ် ဟးဂီၤဒီးလံ. ပှၤမၤဝဲတနၤထီၣ်တဲဝဲ ဒ်န့ၣ်လီၤနီၤ တဲဝဲ ဘူးထီၣ်ပဖီမုၢ်ကမၤလိဝဲတၢ်အူအူတၢ်ပီၢ်န့ၣ်ဝဲ. ပှၤဧၢ, ပှၤတၢလီၤလၢတၢလီၤလံနၤဧၢ သီၣ်မးပူၤပြး ပူၤပြးတဲဝဲ. ပှၤဖုဖါဘျၢၣ်တဲဝဲ ကဲဖုလံၤ ကၠီထီၣ်ကွဲဘိတဂၤတဘိ ပိာ်ထီၣ်သးခံ, ပှၤတ့ပာ်ကွဲဘိဒီယီၤဒီးယ့ၢ်လီၤတဲဝဲ. ဒီးဃီသိမးနီၤ ဒီးသ့ၣ်ဘ့ၣ်ဝၣ်ဘ့ၣ်န့ၣ်နၤဧၢ ထူထီၣ်ဝဲနၤဧၢ ကွဲဘိတဂၤတဘိ ကၠီထီၣ်ကပီၤပတုာ်ပာ်တဲဝဲ. ထူလီၤကိၣ်လိၤလိၤဝဲဧၢနီၤ လၢာ်လီၤလံၤလံလီၤလံၤတဲဝဲ. တဘျီန့ၣ်ဖျိးလီၤ တဲဝဲလဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ တၢ်အုးဝဲလံဖျၢၣ်ခီၣ်ထံးလီၤန့ၣ်နီၤ. ဖုဖါဘျၢၣ်န့ၣ်နီၤ ပှၤရိထီၣ်တၢ်သ့တၢ်ဘၣ်နၤဧၢ ကိးနၤဧၢတဲဝဲ. ပှၤတဖံးဖိနၤ ကိးပသူဝဲကဆီန့ၣ်တဲဝဲ. ဝ့ၢ်ဖရံဒုဘၣ်တဲဝဲ. ဟဲမးပရူၤရၤ ပရူၤရၤနၤ, ပျံၤတၢ်နီတဂၤတဂ့ၤအီၤ ဆၢထၢၣ်ဝဲဖုလီၢ်ခံကိးဂၤဒဲးတဲဝဲ. ပှၤတဘျီန့ၣ် သုးလိာ်သးဖဲ ဖုဖါဘျၢၣ်လီၢ်ခံန့ၣ် ပြးဒီးယ့ၢ်လီၤဃိမးတဲဝဲ. ဖုဖါဘျၢၣ်န့ၣ်နီၤ ဖီၣ်ဃာ်ဒီးထၢၣ်ကွၢ်ထံထံလီၤန့ၣ်တဲဝဲ. ပှၤဟဲမးယါန့ၣ်နၤ သ့ၣ်ဘျ့ဝၣ်ဘျ့မးဒီးယ့ၢ်လီၤတဲဝဲ. ပရူၤရၤ ပရူၤရၤ ပရူၤရၤနီၤ ဘူးထီၣ်ဘူးထီၣ်န့ၣ်နီၤ. နူဖဲလဲၣ်, တထံၣ်နၤလဲၣ်နၤ. ဟဲမၤလိတၢ်သ့တၢ်ဘၣ်လၢသးလီၢ်သးကျဲနၤ, က့ၤဘၣ်သးနၤ, ကိၢ်လိာ်ကိၢ်လီဘၣ်သးနၤရၤမးနၤ. ဖဲလဲၣ်နအိၣ်, ပှၤဖုဖါဘျၢၣ်န့ၣ်နီၤ ကွၢ်ထီၣ်လိၤလိၤလီၤန့ၣ်နၤ, သးအိၣ်လံအံၤဖဲနခီၣ်ထံးလဲၣ်ဒီး, နကလုၢ်သီၣ်ဖဲလီၤမုၢ်. ပှၤကွၢ်လီၤဝဲဖုဖါဘျၢၣ်လီၤန့ၣ် ထံၣ်ဝဲတဲဝဲ. ဆံးဆံးဖိလီၤဒီး, နကလုၢ်ကလီဒီးကလံၤကျါဟဲသီၣ်ဒိၣ်ရၤလီၤ, က့ၤဘၣ်သးနၤရၤလီၤ. အဝဲအံၤ ပအိၣ်လၢပကစၢ်ကျိာ်ပကစၢ်ကျါလီၤနီၤ သနာ်က့နၤဧၢ, မ့ၢ်မၤလိတၢ်သ့တၢ်ဘၣ်တဘျီတဘျီနီၤ ဟ့ၣ်လီၤသးဖိသးလံၤန့ၣ်, နမၤသီၣ်နမၤသဲတၢ် ပာ်လံာ်ပာ်ကဲပှၤယမီၤနီၤ, သနာ်က့ဒၣ်နၤဧၢ, တလါဒိၣ်ဘၣ် 3 နွံလီၤဝံၤလီၤယဲလီၤ. တဲဟးတဲဖိတၢ်တဂ့ၤနၤ, ပှၤတဘျီန့ၣ်နၤဧၢ, မၤသးဆဲးအ့န့သးလီၤယဲတဝဲ, ဖုဖးဘျၢၣ်သးအ့န့ထီၣ်နၤဧၢ, ဖုဖးဘျၢၣ်န့ၣ် ထီၣ်ဝဲပျံၤသူသူတဘိနၤ, ရိးထီၣ်ဝဲတၢ်သ့တၢ်ဘၣ်တဖျဲးဖိနၤ, ကိးဝံၤလီၤန့ၣ် ကဲဂုၢ်ဖးဒိၣ်န့ၣ်တဝဲ ဝ့ၢ်ထံၣ်ဝဲဒၣ်ပျံၤတဘိန့ၣ် ကပီၤဒ်သိးမ့ၣ်အူလီၤန့ၣ် တၢ်ဘံပာ်ထီၣ်ဝဲအခီၣ်လံတဝဲ, ဘံပာ်ထီၣ်ဝဲစးဝဲအခီၣ်န့ၣ်နီၤ တကွီၤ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 ထီၣ်တုၤလၢကိာ်ဘိန့ၣ်တဝဲ, ယ့ဒိၣ်ဖုဧၢ, ပှဲၤကဲလံ ပှဲၤကဲလံဒိၣ်ဖုဧၢ, ကိၣ်လိကိၣ်လီၤရၤမး, ကိၣ်လိကိၣ်လီၤရၤမး သးကဘၣ်က့ၤအံးထွဲသးဖိသၣ်လံန့ၣ် မၤသံသးတဂ့ၤတဝဲ. ကဲ ယမ့ၢ်စးထီၣ်တၢ်ဖံးတၢ်မၤ ယမ့ၢ်ဟ့ၣ်လီၤသးဖိသၣ်လံ တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ, နတဘၣ်ကိးပသူဒီးကွံာ်လီၤလၢာ်ကွံာ်လီၤလ့လၢတဂ့ၤ. နမ့ၢ်မၤသီၣ်မၤသဲတၢ်ဒီး နမ့ၢ်ကွံာ်လီၤလၢာ်ကွံာ်လီၤလ့န့ၣ်, အဝဲအံၤ ယကထုးက့ၤနဝံနကလၤလီၤန့ၣ် ယကပာ်လီၤခိၣ်ဖးလၢ်လီၤ. မ့ၢ်လီၤ မ့ၢ်လီၤ ဒိၣ်ဖု မ့ၢ်လီၤ. ပှၤဖုဖးဘျၢၣ်န့ၣ်နီၤ တဘျီနၤရိးပျၢ်ကလီၤန့ၣ်တဝဲ, ပျံၤမ့ၣ်အူန့ၣ်နီၤ လီၤဃဲၤဝဲကယီ ကယီ ကယီ ကယီလီၤန့ၣ် ဟဲက့ၤလီၤတဲာ်လၢစုညါသးပူၤန့ၣ် ကဲထီၣ်ဒီးလုၢ်သူသူတဘိတဝဲ, ခိၣ်ထီၣ်ဘျီဆူးလီၤဖဲထၢၣ်ပူၤဃဲ ကဲ က့ၤလၢကၢ်လီၤန့ၣ်နီၤ. ပှၤပျံၤတၢ်ဖုးတၢ်နၤဧၢ ပျံၤဒုးဘၣ်နၤ က့ၤနီၤဒီးကနီၤနီၤကစုကစုပျံၤတၢ်လၢပျီတဝဲ, က့ၤစံၣ်မး တိၢ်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 နီၤ တၢ်လၢထီၣ်ဝဲဖဲလံခီၣ်ထံးလီၤန့ၣ် လီၤမၢ်ဝဲန့ၣ်လီၤတဝဲ. ဖုမတၤလီၤ, ပှၤဖါတံၢ်ထံချီသံကွၢ်သံဒိးထီၣ်ဝဲနၤဧၢ, ဒီးဖျီဖါတံၢ်နၤအံၤ, ကဲဒၣ်လံကၢ်အီၤ, နဟးလၢပှၢ်ဒိၣ်ပှၢ်ယီၤပူၤနီၤ တဘျီတခီၣ်ဖဲနၢ်ဟူတၢ်ကိးပသူကိးပသီဒ်အံၤ, အဝဲသ့ၣ်န့ၣ်မ့ၢ်နီၤ အိၣ်ဒီးကိးပသူကိးပသီတဘျီမ့ၢ်နီၤ ကဲဒၣ်လံကၢ်တဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ပှၤတဘျီန့ၣ်ဒီး ထိၣ်လီၤကွၢ်က့ၤဝဲလၢတၢ်လိၣ်တၢ်စိးလီၤန့ၣ်လီၤ. ကဲ, အိၣ်ဘှံးအိၣ်သါဒီး မံအိၣ်ဘှံးအိၣ်သါသ့လၢမ့ၢ်နီၤ ခဲမုၢ်ဆ့ၣ်မးကစးထီၣ်ဒီး မ့ၢ်ကသီၣ်ကသဲဒံးဒီးတဲတဘၣ်လီၤက့ဘၣ်. ပှၤတဘျီန့ၣ်ဒီး စးထီၣ်တနၤဒီးတဝဲ တၢ်ကဲထီၣ်သးနီတမံၤလီၤနၤဧၢ, ပှၤပျံၤဝဲဖုဖးဘျၢၣ်အံၤကတ့ၢ်နၤ ပှၤမၤလိလီၤနီၤ မုၢ်နၤယီၤန့ၣ်နၤ, တသီဝံၤတသီ, တနၤဝံၤတနၤ, တနၤဝံၤတနၤ ပှၤပှဲၤထီၣ်ဝဲသၢနွံတနွံလီၤန့ၣ်လီၤ. ဖုဖးဘျၢၣ်န့ၣ်ဝဲကဲ အဝဲမၤတဘၣ်အီၤနီၤ, လၢထီၣ်ပှဲၤထီၣ်လံ သနာ်က့အိၣ်လၢသုကစၢ်စုလိၤလီၤ. ခံမံၤတမံၤနီၤန့ၣ် ထံသူၣ်ထံသးဒီး ပၢၤသူၣ်ပၢၤသးဟးဆှဲးတၢ်အၢမၤတၢ်ဂ့ၢ်, ကွၢ်တလီသးတဂ့ၤ. ပုၢ်မ့ၢ်လီၤဃံၤဒီးဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံၤဒီးပုၢ်ဘီၣ်ထီၣ်, သုမၤလိတၢ်သ့တဘၣ်အံၤ သရၣ်တဂၤဃီလီၤ ထီဒုၣ်ထီဒါလီၤတဂ့ၤ. မ့ၢ်ထီဒုၣ်ထီဒါလိာ်သး သူၣ်က့သးကါလိာ်သး ကူၣ်အၢကူၣ်သီတၢ်ဒုး နသုကသံ စုမဲာ်ကဲၤမဲာ်လီၤဒီး ဖုဖးဘျၢၣ်န့ၣ်နီၤ သိၣ်လိဝဲတတီၤတတီၤတတီၤနီၤ တဆီတဆီတဆီနၤ တုၤလၢကတၢၢ်ကတၢၢ်ဘျီန့ၣ်တဝဲ ပှၤလဲၤပူၤဝဲသးတနၤတဝဲ, တုၤလၢမုၢ်ဆ့ၣ်ဝါလီၤန့ၣ် ဖုဖးဘျၢၣ်န့ၣ်နီၤ ဟ့ၣ်လီၤဝဲအဝဲသ့ၣ်ဘၣ်ဃးလၢညါသိးဒီးမိၢ်ထူဒီးမ့ၢ်နီၤ, ထူထီၣ်ဝဲမိၢ်ထူဒီးညါသိးလီၤန့ၣ် ကးထီၣ်ဝဲတၢ်ခုၣ်တၢ်ကဘၣ်မ့ၢ်နီၤ ဒီးလုၢ်ဖိနဲၣ်ဖိန့ၣ်တဝဲ, ဖုဖးဘျၢၣ်န့ၣ် ဟ့ၣ်လီၤဝဲသ့ၣ်ပကၠီၣ်သူသူတဂၤတဘိတဝဲ, ကၢတၢ်အံၤဃာ်ဝဲဖဲအစုလိၤန့ၣ်နၤဧၢ, ဖုဖးဘျၢၣ်န့ၣ်နီၤ ပျၢ်စုပျၢ်ခီၣ်လၢတၢ်သ့တၢ်ဘၣ်သ့ၣ်တဖၣ်အံၤ ဟ့ၣ်လီၤသးလံဝံၤလံဒ်န့ၣ်တဝဲ, ဟ့ၣ်တ့ၢ်ဝဲဒီးပကၠီၣ်တဂၤတဘိမ့ၢ်နီၤ, ပှၤပာ်လီၤသးခဲမုၢ်ဆ့ၣ်တကက့ၤလီၤတဝဲ, ပှၤလၢကက့ၤအဆၢကတီၢ်န့ၣ်နီၤ ပှၤဘၣ်ဃးလၢပကတဲမးနၤ မုၢ်နၤယီၤလီၤယဲလံနီၤ ဂီၤဂီၤကက့ၤလီၤယဲလီၤတဝဲ, မံလီၤနီၤ ဘၣ်တဲနၤဧၢ, ပှၤဘၣ်ဃးလၢပကတဲမးနၤ ဖါဃဲၤတဂၤနၤ ဘိၣ်သးဖှံဃဲၤဃဲၤတဝဲ, အပှၤတနံၤညါယဲလီၤကီလီၤဒၣ် မ့ၢ်အီၣ်မူၤသးအါဒုးတဲတဘၣ်ဘၣ်နၤဧၢ, ပှၤကွၢ်ကၠိထီၣ်ဖဲတၢ်ကတီၢ်အထံးန့ၣ်နၤဧၢ, နၤဧၢ တၢ်ကၢတၢ်ကျူလီၤယဲ ပျံၤဒုးပျံၤဘၣ်တဝဲ, ကလဲၤဝဲဘျးဝဲနီၤ, စံၣ်လီၤဘျီနၤဧၢ ဖးဂီၤန့ၣ်ကသ့ၣ်ပူၤသးလဲၤဟးဖှံဒီးက့ၤ, တဖျီအဝဲဒၣ်ဖုဒံးဖါဃဲၤ, ကလဲၤဟးဖှံကဲဝဲ, သးမူသးဟးဖှံဒီးက့ၤတဝဲ ပှၤခံဂၤန့ၣ်နီၤ တဲနီၣ်သးဘၣ်နးဘၣ်နးနီၤ စံၣ်လီၤဝဲဖဲဒဲဝိၤကျီကျီကျါကျါဒီးထိၣ်လီၤကိၣ်လူၤ, ပကတဲမးနီၤ တဘိဒံးယဲဒဲကတီၢ်ထံးန့ၣ်တဝဲ, လဲၤဟးဖှံန့ၣ်ဃ့ဝဲဒီးကစူၤကစၢ်မူနီၣ်လီၤယဲလီၤတဝဲ, ပှၤတဘျီန့ၣ်နီၤ ဖဲကဟးဖှံဆၢကတီၢ်န့ၣ်တဝဲ, နၢ်ဟူလၢပှၤဟီၣ်သီၣ်တဂၤတဝဲ, ပှၤဟီၣ်သီၣ်န့ၣ် ပိာ်မုၣ်ဖိတဝဲ ပှၤဟီၣ်သီၣ်န့ၣ်လီၤဂာ်နီၤ တူၢ်ဘၣ်တၢ်နးနးကျံၤကျံၤနၤဧၢ လိၣ်ဘၣ်တၢ်မၤစၢၤဖးဒိၣ်တဝဲ, ပှၤတဘျီန့ၣ်နီၤ ဖါဃဲၤနၤ ဒီးအိၣ်သးဟးဖှံဒိၣ်နၤဧၢ ဟ့ၣ်ဟးဖှံညီ ဖါဃဲၤနၤဟးဖှံတဝဲ, မ့ၢ်လၢပကတဲမးနီၤ ဖးဂီၤဒုး ဟးဖှံယိယိလီၤတဝဲ, ဟးဖှံဝံၤလီၤန့ၣ်နၤဧၢ, ကွၢ်ယၢ်ဃီယၢ်ဃီနၤ အပှၤ တၢ်မ့ၢ်တဲပရဲၣ်မၤတၢ်ပှၤဒုးမ့ၢ်ဝဲလဲၣ်နၤ ဖုဒံးတဝဲ, တဲပရဲၣ်မၤတၢ်မၤတၢ်တဲဘၣ်ပှၤနၤဧၢ, ဖ ဖးဘျၢၣ်အိၣ်တဘျုးလီၤ, အဝဲပကဲဖုဖးဘျၢၣ်ပျဲၢ်လီၤမးနီၤ, ကဲထိၣ်လီၤခိၣ်ပကလဲၤကွၢ်ဒံးတဝဲ. ပှၤတုၤလၢဖါဃဲၤတဲထီၣ်ဒ်နီၢ်နၤ ပှၤဖးဂီၤန့ၣ်သးဆူၣ်အီၤတစဲးဖိတဝဲ, တဲလီၤသးဘၣ်နၢ်ဘၣ်နၢ်ဖျီလီၤတဝဲ. တဘျီန့ၣ်ဒီး ဖျီ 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 ဖျီနၤ ပှၤတဘျီန့ၣ် ကွၢ်ကၠိဝဲလၢယံၤန့ၣ်တဝဲ, သ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်တဝဲ, မၤသးသ့ၣ်ဂံၢ်အါမးတၢ်တီၤတၢ်တီၤန့ၣ်တဝဲ, ဆ့ၣ်နီၤဟီၣ်မးဖဲသ့ၣ်ခီၣ်ထံးန့ၣ်ဧၢ ပှၤမၤသးလၢကပီၤပူၤက့ၤပူၤခီနီၤ, တၢ်တနံၤမၤသးလၢကပီၤဒိၣ်စဲးဖိတဝဲ. ဒီးဖျီၣ်ဒ်မုၢ် မ့ၢ်သ့ၣ်ကစၢ်ဝၣ်ကစၢ်ဒီး ဒီးဟီၣ်ဒီးယၢၤဖဲသ့ၣ်ခီၣ်ထံးအံၤ, ပှၤတဲထီၣ်တၢ်ကလုၢ်န့ၣ်, သီၣ်မးခံကထၢၣ်သၢကထၢၣ်နီၤ လဲၤမးတယုၢ်တယုၢ်တဝဲ. ကၠီဖိဧၢ, လိၣ်ဘၣ်သုတၢ်မၤစၢၤအီၤ, အဝဲအဲၣ်ဒိးတဲပၠးသုတၢ်တမံၤ, သးလဲၤတဘၣ်က့ၤတဘၣ်ဘၣ်, အိၣ်ဖဲသ့ၣ်ဖးဒိၣ်ခိၣ်ခီၣ်ထံးအံၤ, ဘၣ်ဒီးသးတၢ်ကမၣ်သးကစၢ်လီၤမးနီၤ, အဝဲလိၣ်ဘၣ်သုတၢ်မၤစၢၤဒိၣ်မုၢ်လီၤ. အဝဲသးအိၣ်တဝီအံၤ နလဲၤလိၤလိၤန့ၣ်မးနီၤ, တမူထူၣ်ကျဲန့ၣ်ကတုၤလီၤ. အိၣ်ဒီးတဝီဖိဖဲဖျၢၣ်လၢကစၢၢ်ခိၣ်ပှၢ်လၢ်ကျါနီၤ, ပှၢ်ဒိၣ်ပှၢ်ထီပူၤလီၤ, တဝီဖျၢၣ်န့ၣ်, ဟံၣ်အိၣ်ဖဲဖျၢၣ် 30 ဘျဲၣ်ဘျဲၣ်လီၤမးနီၤ. နာ်က့သ့ၣ်န့ၣ် သးဝဲနီၤခီဖျိလၢ သးမိၢ်သးပၢ်နီၤ အ့န့သးအါတလၢ, မၤနၢၤအီၣ်ဃီၣ်သးအါလၢ သးကဲထီၣ်ပှၤဝဲၢ်ကိမးနီၤ, ဘၣ်တၢ်ကိးသးမံၤလၢနီၢ်ဘုခ့ နီၢ်ဘုခ့. သးမိၢ်သးပၢ်န့ၣ်လၢသးနီၢ်ဆံးခါလံ သးကဲပှၤဝဲၢ်ကိနီၤ မၢနၤအီၣ်သးဒိၣ်ကတၢၢ်လီၤမးနီၤ. သးတူၢ်တန့ၢ်ခီၣ်တကဲဘၣ်နၤ သနာ်က့န့ၣ်, ဘၣ်တနံၤသးသးထီၣ်တၢ်စ့ဒိၣ်လီၤန့ၣ် သးဟဲဘျးအီၤသးကိးဖဲသ့ၣ်ဃံၣ်ကျါအံၤ, သးဝဲအံၤခဲမုၢ်ဆ့ၣ်န့ၣ် ထံၣ်သးကၠူၣ်လီၤနီၤ, သးသံန့ၢ်ဝဲဒၣ်ဒီနွံလံမးနီၤ. ပှၤတဘျီန့ၣ်နီၤ ဘၣ်ဃးလၢဖးဂီၤဒီးဖးဃဲၤနၤ, ကွၢ်ဒီးယၢ်ခီယၢ်ခီနၤ, မ့ၢ်ဘၣ်ဒၣ်အံၤ မ့ၢ်နကၤကိးဒီး, ကၤကိးတမ့ၢ်ဘၣ် ကၠီဧၢ, အဝဲအံၤ, နကွၢ်စုနၢခိၣ်ထီၣ်လိၤလိၤန့ၣ် ခဲမုၢ်ဆ့ၣ်န့ၣ် သုကထံၣ်လီၤမးနီၤ. အဝဲမုၢ်နၤခီဒီးသ့ၣ်ဒီး ဘၢဒီးသ့ၣ်လၢ်ဝၣ်လၢ်ဒီးသ့ၣ်ဃံဝၣ်ဃံမးနီၤ. အဝဲလဲၤတဘၣ်က့ၤတဘၣ်ဘၣ်, မုၢ်သးအီၣ်တၢ်ဒီးတအီၣ်ဒီးယ့ၢ်ဘၣ်နီၤ, အဝဲအံၤ တိစၢၤမၤစၢၤအဘျးဖိ, က့ၤလီၤတဲကျၢၤဘၣ်သးမိၢ်သးပၢ်န့ၣ်မးနီၤ, နီၢ်ဘုခ့နီၢ်ဘုခ့န့ၣ် အလီၤမၢ်ပှၤသ့ၣ်ညါမးနီၤ, ခဲအံၤဒုးဘၣ်သ့ၣ်ပှၤဃုယၤလဲၤလိာ်ပှၤထံၣ်အကၠိၣ်ဒံးဘၣ်နီၤ. ပှၤတဘျီန့ၣ်နီၤ တၢ်ပိာ်မုၣ်ဂၤန့ၣ် ဆၢထၢၣ်ဝဲကယီကယီဝဲ, တဘျီန့ၣ်ကလံၤန့ၣ် အူထီၣ်ကဖီကဖီဘျီန့ၣ် လီၤမၢ်ဝဲန့ၣ်လီၤတဝဲ. ပှၤတဘျီန့ၣ်နီၤ ဖးဃဲၤဒီးဖးဂီၤန့ၣ် ကွၢ်သးယၢ်ခီယၢ်ခီနၤ, အပှၤက့ၤထီၣ်ဝဲလဲၤကွၢ်ဒၣ်အံၤ, ကဲ ပက့ၤလၢဖုဖးဘျိတဘျီဧိၤ, လီၤတူၢ်လီၤဆီရၤမးဒၣ်ဝဲ, မ့ၢ်မဲာ်ဝါဒုးမ့ၢ်ဝဲလဲၣ်နၤ, ဒံဒိလီၤမဲာ်ဒံဒိလီၤနၢ်လီၤနၤ ကွၢ်ဝဲလိၤလိၤသ့ၣ်ဖးဒိၣ်ခီၣ်ထံးထံၣ်နီတမံၤဘၣ်. ဖးဃဲၤန့ၣ်သ့ၣ်ညါဝဲလီၤနီၤ တမ့ၢ်မဲာ်ဝါအီၤနီၤ, အဝဲမ့ၢ်လီၤကွၢ်ဒၣ်ဝဲ. တဘျီန့ၣ်နီၤ တဲလီၤသးဘၣ်နၢ်ဘၣ်နၢ်နၤ ထိၣ်လီၤခိၣ်ဟဲက့ၤလၢဒဲန့ၣ်ဝဲ, ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်နၤ ကွၢ်ဝဲဒဲဝဲန့ၣ်, ဖုဖးဘျၢၣ်ကသါကြီကြီနီၤဒီးဖးသူဒီး ပကတဲဘၣ်နီၤ ဖါတံၢ်ထံချီဒၣ်ဝဲမံလီၤ. ပှၤကိးက့ၤထၢၣ်မုာ်ဒၣ်ဝဲ မံဒၣ်ဝဲ မုၢ်မဲာ်ဝါမးဒၣ်ဝဲ. ပှၤတဘျီန့ၣ်နီၤ တီၢ်လီၤဒီး မံလီၤယဲလီၤခံဂၤန့ၣ်နၤဧၢ, ဆိကမိၣ်ဝဲဒီးထံၣ်ဝဲခံဂၤနၤဧၢ, တဲသကိးတၢ်နံၤနိနံၤနိနံၤနိနၤ, တဖံးအဖိဒီးနၢ်ကုလီၤလီၤယဲလီၤတဝဲ. ဖဲနၢ်ကုလီၤအဆၢကတီၢ်န့ၣ် ဒီးမံမီၢ်ထွဲဝဲတဝီဒံးတဝဲ, လၢမုၢ်ဆါခီနၤဧၢ တၢ်မံမီၢ်တဝဲ, လီၤဂာ်ဒဲပူၤန့ၣ် ပှၤအိၣ်နီတဂၤဘၣ်နီၤ အိၣ်ဖးဃဲၤတဂၤတဝဲ. ဧၢကၠီ, ဒီးဖျီၣ်ဒံးမုၢ်, နအိၣ်ဖဲသ့ၣ်ခီၣ်ထံးတဂၤန့ၣ်မ့ၢ်ယၤဒီး, သးအိၣ်ဖဲသ့ၣ်ခီၣ်ထံးလီၤကၠီ, ကၠီဧၢ ခဲမုၢ်ဆ့ၣ်န့ၣ် မၤစၢၤသးအီၤ, အဝဲဘၣ်ယိၣ်လၢနကသးပ့ၤနီၣ်မးနီၤ, ကွၢ်ဝဲတၢ်ပိာ်မုၣ်ဂၤလီၤဂာ်လီၤဃိၣ်လီၤဃဲၤနၤဧၢ, မဲာ်လီၤကအိၣ်နၢ်လီၤကအိၣ်လီၤဂာ်ဘၣ်တအီၣ်ဘၣ်တၢ်ဘၣ်ဒုးဒီဒီလါန့ၣ်တဝဲ, အိၣ်မးဃဲၤပဲ မဲာ်သၣ်မးဝါပဲတဝဲ. ပှၤတဘျီန့ၣ်နီၤ ထိၣ်လီၤခိၣ်နီၤ တဲတၢ်နီတဖျၢၣ်ဘၣ်နၤဧၢ က့ၤလိၤလိၤဖဲဟဲန့ၣ်လီၤမးလီၤဝဲ. ပှၤတဘျီန့ၣ်နီၤ နၢ်ဟူလၢဖုဖးဘျၢၣ်ကိးတၢ်ဖးဃဲၤန့ၣ်, တၢ်ရူးဝဲဖးဃဲၤခီၣ်နၤဧၢ, ဖုလံၤ, ဖုလံၤဂဲၤဒၢဒၢဖုဒဲး, ဖုလံၤအလါဒိၣ်ဝါဂဲၤဒၢ, ပှၤတဘျီန့ၣ်နီၤ ပှၤဘၣ်ကလၢဖးဃဲၤန့ၣ်နီၤလီၤယလီၤဝဲ. နီၣ်သးလီၤနၤ, ကွၢ်ဃီန့ၣ် ပှၤဖီမ့ၤဖီထံကလၤလံတဝဲ. ဒီးဖျီၣ်အဝဲဒၣ်ခွါဖးဂီၤ နဂဲၤထၢၣ်တကိးသးနၤဧၢ, ကိးဝဲလဲၣ် ဆိကမိၣ်သးနမံမဲာ်ဘျဲးမးဒီး အံၤဒီးနမံဘျဲးလံဧါဒီး, မံဘျဲးဝဲ ဖုမ့ၢ်တကိးသးဘၣ်ဒုးသးမံဘျဲးဒံးဘၣ်တဝဲ. ပျၢ်က့ၤတမဲာ်န့ၣ် ပျၢ်က့ၤတမဲာ်န့ၣ် အဝဲအံၤ ဘၣ်ဃးလၢဖးဂီၤကတဲမနုၤလဲၣ်တဲဘၣ်ဝဲလီၤ. ပှၤတဘျီနီၤ က့ၤလီၤပျၢ်မဲာ်ပျၢ်နါအီၣ်တံၢ်အီၣ်နီၣ်မနုၤန့ၣ် ဟဲက့ၤဆ့ၣ်နီၤဖဲ ပကတဲမးနီၤ ဖးသူဒီး အဝဲဒၣ်ဖါတံၢ်ထံချီနီၤ ဖီတံၢ်အီၣ်တၢ်အလီၢ်န့ၣ်ဃဲတဝဲ. ဘၣ်ဃးလၢဖးဂီၤဒီးဖးဃဲၤနီၤ မနၤကလဲၤဟးဖှံထံၣ်ဘၣ်န့ၣ် တဲပျးဝဲတတီတတီတတီနီၤ, တဆီတဆီတဆီတဲဝဲဒုးလၢကတၢၢ်ကတၢၢ်လီၤန့ၣ်တဝဲ. အမံလီၤမံလီၤဖုလံ, ဘၣ်မနုၤဃိလဲၣ်န့ၣ် အါကိၢ်အထါသုလီၤမးနီၤ, တအဲၣ်ဒိးမၤပ့ၤပိာ်သုဘၣ်, ဘၣ်မနုၤဃိလဲၣ် သုကဲထီၣ်တၢ်သ့တၢ်ဘၣ်ကစၢ်န့ၣ်မးနီၤ, သနာ်က့န့ၣ် ပာ်လုၢ်ပာ်ပှ့ၤလၢပှၤလိၣ်တၢ်မၤစၢၤခိၣ်ဃၢၤတၢ်ဝံတၢ်ကလၤနီၢ်ခိမ့ၢ်ဂ့ၤ, ကဲ အဝဲဒီးမၤတဘၣ်ဘၣ် အီၣ်မ့ၤအီထံဘျီ ပကလဲၤကွၢ်ကွၢ်တဘျီဖိဘၣ်ဒီးအမ့ၢ်လီၤ. တဘျီန့ၣ်နီၤ အီၣ်မ့ၤအီထံမတၤအိၣ်အံၤ အိၣ်အံၤဒီးဝဲထၢၣ်မီၤလီၤန့ၣ် နထိလီၤကိးပနၢ်ကနီၤ ဖဲလဲၤဟးဖှံထံၣ်ဝဲအိၣ်ဒီးသ့ၣ်ဖးဒိၣ်တၢ်ပိာ်မုၣ်ဖိတဂၤန့ၣ်ဝဲ တဘျီန့ၣ်နီၤ ဖျီဖျီဖျီနီၤ လဲၤဝဲဘူးဒီး ဘူးဒီးနၤ ပှၤတၢ်နၢအုၣ်လံတဝဲ ပှၤတၢ်နၢအုၣ်ခါနၢအုၣ်မူနီၤနီၤ တဘျီန့ၣ်နၤ ဖါဃဲၤသ့ၣ်ညါဝဲလံ အဝဲဒုးမ့ၢ်လံ နၢအုၣ်ယၤဒုး ပှၤမ့ၢ်နၢအုၣ်အံၤဧါ မ့ၢ်နၢအုၣ်ပှၤသံယၤဒုး တဲတဘၣ်ဘၣ်နၤဧၢ တၢ်လဲၤတၢ်န့ၣ်ဘူးဘူးန့ၣ် လဲၤဟးဖှံမဟါကဒီးယလီၤတဝဲ လဲၤဝဲဘူးထီၣ်ဘူးထီၣ်ဘူးထီၣ်န့ၣ် ကွၢ်စုဝဲလၢသ့ၣ်ဃံၣ်အါကျါန့ၣ်တဝဲ ကုတကုန့ၣ် တၢ်ဒိးတၢ်လၣ်ဃံသံတကဲလံ တၢ်ပိာ်မုၣ်ဂၤနၤဧၢတဝဲ အလိၤန့ၣ်လၢာ်လဲၤလဲၤနၤဧၢတဝဲ ပှၤမဲာ်သိၣ်မၤဘှ့ၣ်ကဒဲးနၤ ထီၣ်သူနၤဧၢ ထံအနိနၤလီၤကၠီတကဲလံဒီး ပှၤဒီးကလံၤဟဲပၠးလိၤလိၤဝဲသ့ၣ်လဲၤတၢ်ပူၤထံပူၤထံန့ၣ်နၤ ပှၤတၢ်နၢန့ၣ်နၢမူနၢနီၢ်နၤဧၢတဝဲ ပှၤဖုဖးဘျၢၣ်န့ၣ် ကွၢ်ကၠိတၢ်လၢသ့ၣ်ဃံၣ်ကျါဒီး ဂ့ၤဂ့ၤမၤခိၣ်လီၤယ့လီၤနီၤ ပှၤတၢ်လံၤမုၣ်ဧၢ နဒိၣ်တၢ်ဂ့ၤဘၢဘၢအံၤနၤ မၤအီၣ်သးဒ်အံၤ ပှၤပှၤဖုသးဘၣ်ဖှီၣ်ပှၤနခံဒီးယ့လီၤ နကဘၣ်အိၣ်မူဒီးကါဆူညါနၤဧၢ မုၢ်နံၤမုၢ်သီလၢနဂီၢ်န့ၣ်ဖးထီန့ၣ်မးနီၤ နမၤကတၢၢ်န့ၢ်ဆူၣ်နတၢ်အိၣ်မူယါအံၤ တၢ်ခွဲးတၢ်ယာ်ဟးဂီၤလၢပျီမးနီၤ ကဲ မၤတဘၣ်ဘၣ် ဘၣ်မၤစၢၤလီၤနီၤ ကဲဖုလံၤ သုခံဂၤမနၤဂ့ၤန့ၣ် ဒုးနဲၣ်သုကျဲလိာ်ဝဲလဲၣ် ဒီးကျဲလိာ်လိာ်ဖဲလီၤဖုတဲဝဲ သနာ်က့ချုးမုၢ်ထူၣ်လီၤန့ၣ် ကွၢ်ကၠိဃီတဝီဒုးဖျါလီၤတဝဲ အီ ကဲ တဲတမံၤဘၣ်တမံၤ ထီလီၤတဝဲ ဖုဖးဘျၢၣ်န့ၣ်နီၤဒီး ဖါတံၢ်ထံလီၤန့ၣ် အိၣ်ဖဲသ့ၣ်ခီၣ်ထံးန့ၣ်ဒၣ်ဧၢ ကးဘၢဝဲအနီၢ်လီၤယ့ဒီးထဲကူန့ၣ်တဝဲ အနါဒ့ခံနီၤ တၢ်တၢ်နၢဘိးဘိးဒ်န့ၣ်တဝဲ ပှၤဖးသူဖးဂီၤဖးဃဲၤထီလံနၤဧၢတဝဲ သ့ၣ်ကပၤန့ၣ်ထီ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 နၤ ထီတူၢ်လၢပကတဲမးနီၤ အဝဲဒၣ်သ့ၣ်ဃံၣ်လီၤကျီဝဲသ့ၣ်ဃံၣ်န့ၣ်ဝဲ ကျီတၢ်ဝဲသ့ၣ်ဃံၣ်လီၤန့ၣ် တၢ်ပိာ်မုၣ်ဂၤလီၤတဲာ်မးဖးအိၣ် ပှၤဒီးပိာ်ညါနၤဧၢ အညၣ်ဖျိးဘၣ်ပူၤလိၣ်ပူၤလိၣ်လီၤယလီၤတဝဲ ပှၤတဘျီသးဘုလါဖှီၣ်န့ၣ် ဝါ ဝါ ဝါနၤဧၢ ပှၤစံးလီၤတုၤဝဲသ့ၣ်ခီၣ်ထံးလီၤဒီး ဖျီဖုမၤကယဲလီၤအံၤ ဖီၣ်ဘူးအါဒီး ကဲ အဝဲမၤတဘၣ်ဘၣ် ဖီၣ်ဘူးအါတဘူးအါတဲတဘၣ်ဘၣ် ဘၣ်မၤလီၤ မူဒါမးနီၤ ကဲ ခိၣ်လီၤတၢ်ပူၤလီၤ ခိၣ်ကပၢၤဂ့ၤမးတဝဲ တဘျီန့ၣ်ကျီန့ၢ်ဝဲဒီးသဘီကစုန့ၣ်နီၤ နၤခိၣ်ယၤခိၣ် နၤခိၣ်ယၤခိၣ်နၤ ပှၤဖျါအိၣ်ဝံၤဒီးယလီၤတဝဲ ကၢတၢ်အံၤဝဲသးနါပှၢ်ဒီးပျံၤလီၤန့ၣ် တူၢ်ယဲဒီးပျံၤတဝဲ တူၢ်အံၤ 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 တၢ်အုးဝဲတၢ်ပူၤလီၤတဲာ်ဝဲန့ၣ် နဝါဘံၣ်ဝါဘၢဝဲမူနီၢ်နီၢ်လီၤန့ၣ်နီၤ မၤနီၣ်မၤဃါဝဲနၤ ထူဖးသၣ်ကမဲာ်ဝဲနီၤ နဲၣ်ဝဲကျဲဒီးတၢ်သ့တၢ်ဘၣ်တၢ်အူတၢ်ပီ သိၣ်ဝဲသီဝဲဒီးတၢ်အူတၢ်ပီလီၤန့ၣ်နီၤ ကဲ အဝဲမၤတဘၣ်ဘၣ် မူဒါဒုတဝံၤတဘၣ် ဆိကမိၣ်သးက့ၤလီၤအိၣ်ဘှံးအိၣ်သါက့ၤလၢကစၢ်ဒူကစၢ်တဝီ အဝဲသၢနွံတနွံလံမးနီၤ သနာ်က့မၤတဘၣ်ဘၣ် ထိၣ်လီၤခိၣ်ပကဘၣ်ဖျိးတဝဲ တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ်နီၤ ဖုဖးဘျၢၣ်ဒီးဖိအလံၤဒီးဖိဒိၣ်န့ၣ် ဖျိးလီၤတဝဲ တဘျီန့ၣ်နီၤ ဖျိး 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 ပှၤကစၢၢ်ဒိၣ်ကလိသွါလဲၤလဲၤနၤဧၢတဝဲ ထီၣ်ဖးထီ ကပၢၤမိၢ်ပှၢ်လီၤမၤကၠီကၠီကၠီတဝဲ တုၤလၢကစၢၢ်ဖးဒိၣ်ဖျၢၣ်ပျိလီၤန့ၣ်တဝဲ ကွၢ်ကၠိလီၤဝဲန့ၣ်ထံဝဲ တဝီဖိတဖျၢၣ်တဝဲ ဒ်သိးတၢ်ပိာ်မုၣ်အတဲန့ၣ် ဟံၣ်အိၣ်ဖဲအဖျၢၣ် 30 ဘျဲၣ်ဘျဲၣ်ဒီး 30 ဘျဲၣ်ဘျဲၣ်ကဲဃဲၤဒီးယ့ၣ်တဝဲ နၤကွၢ်ဝဲမူနီၤ ပှၤဝဲမၤအီၣ်စံာ်တအိၣ်ဘၣ် အိၣ်ဝဲမၤအီၣ်ဃုာ်မၤအီၣ်သံၣ်မၤအီၣ်ကျိးန့ၣ်နီၤတဝဲ ကွၢ်ကၠိက့ၤဝဲနၤဧၢ တဘူးတယံၤကျဲဖျါလီၤယ့ၣ်လီၤ လီၤမ့ၢ်တုၤဝဲကစၢၢ်ဖးဒိၣ်လၢခီၣ်ထံးတဝဲ ကဲ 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 အိၣ်ဘှံးအိၣ်သါနၤ ကပၢကဝါယွၤဒၣ်အံၤလီၤဘှံးလီၤတီၤလၢာ်လံ ဆ့ၣ်နီၤအိၣ်ဘှံးအိၣ်သါနီၤ ဖုဖးဘျၢၣ်နၤ ထူအီၣ်မီၤထူဃဲဃဲနီၤ တဝီဖျၢၣ်ပူၤသးကွၢ်ဃဲ ဃဲဃဲနၤ ပှၤပှၤဘၣ်သူၣ်ဘၣ်သးတပှၢ်လီၤ. အဝဲလၢသံၣ်ဘိပှၢ်ပူၤနီၤ ဒီးထံကျိဒီးထံကွၢ်ဒီးသ့ၣ်ဒိၣ်ဝၣ်ပှၢ်ကစၢၢ်ကလိ ဒီးနံၤဆၢတၢ်ဘၣ်တ့သ့ၣ်ဝၣ်အိၣ်အံၤ မ့ၢ်မုာ်တၢ်မံၤနီၤ. ဖုဖးဘျၢၣ်န့ၣ် ဖၢထီၣ်ပၠးဒီး မီၤကျိန့ၣ် ခုၣ်လံလူလီၤယလီၤတဝဲ ဖိလံၤသ့ၣ်တဖၣ်အိၣ်ဝဲအီထံအီနိန့ၣ်နီၤ တဘျီန့ၣ်နၤ အိၣ်ဘှံးအိၣ်သါကနၣ်ဖဲ ကပၢၤခုၣ်လီၤနီၤ လီၤဘှံးလီၤတီၤလီၤန့ၣ် ဖုဖးဘျၢၣ်န့ၣ် မၤလီၤပဲာ်က့ၤဝဲမီၤကျိခိၣ်လီၤန့ၣ် ကဲ ပကလီၤလီၤ မၤယမၤနီၣ်လီၤသ့ဘၣ်နၤဧၢ. တဘျီန့ၣ် ဝံထီၣ်ကၠီၤထီၣ်လီၤန့ၣ်နီၤ ထီၣ်ဒုးတအိၣ်လၢၤဘၣ် လီၤလဲၤလဲၤလီၤတဝဲ. တဘျီန့ၣ်နီၤ လီၤ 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 တၢ်အုးဝဲကစၢၢ်ခီၣ်ထံးလီၤန့ၣ် စဲးလဲၤဝဲတကုာ်ဘျီန့ၣ်တဝဲ. နၢ်ဟူလီၤနီၤ ဖိဒံဖိသၣ်နၤဧၢ ထီၣ်ကဟံးကိးဒီးယလီၤနီၤ. ခံမံၤတမံၤန့ၣ်နီၤ ဘၣ်ဃးလၢထိၣ်ဖိလံၣ်ဖိနီၤ ပှၤကျီသ့ၣ်ကျီဝၣ်ဖိသၣ်လိာ်ကွဲကလုၢ်သီလီၤတဝဲ. ပှၤလဲၤလီၤဝဲတၢ်အုးဝဲတၢ်ခီၣ်ထံးလီၤန့ၣ် ထံၣ်ဝဲနီၤ ပှၤဃုာ်တၢတၢတဘ့ၣ်န့ၣ်တဝဲ. အကစၢ်အိၣ်လၢဒဲပူၤန့ၣ်နီၤ မုၢ်ဆါခီအီၣ်မ့ၤအီထံအဒုးတဲဘၣ်ဘၣ်. အိၣ်လွံၢ်ဂၤယဲၢ်ဂၤဒီးယ့ၣ်နီၤ ပှၤမၤသးလိာ်လၢဖုဖးဘျၢၣ်အဖိဒိၣ်တဝဲ. ခီလီၤဖဲဃုာ်ကတီၢ်ထံးန့ၣ်ဒီး လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ ဒီးဖျီၣ်ဖါတံၢ် တၢ်ဖိဒီးလံၤဒီဒူၣ်ဒီထၢဒီး ကလဲၤဖျီၣ်အံၤ တုၤထံၣ်လီၤပှၤတမှံၤတဘျီလ့လိၤလ့ထီၣ်လဲၣ် ပတဝီအံၤ နာ်က့န့ၣ်နၤ ပှၤတၢ်ဂ့ၢ်အိၣ်တစဲးဖိ ဖိဒိၣ် တၢ်နုာ်လီၤဖဲသုတဝီကတီၢ်ထံးလံ ပှၤလီၤကစၢၢ်ဖးထီဘျဲၣ်ဒီး ဖုဒီးခီၣ်တကးထီၣ်က့ၤ ကိၣ်ဘှံးအိၣ်သါဖဲဒဲပူၤနီၣ်တဲာ်တီၤဖိဘၣ်ကသ့ဧါဒီး သံလီၤသံလီၤဖါတံၢ်တဘၣ်နီတမံၤဘၣ်တဝဲ ပှၤတဘျီန့ၣ်ဒီး ဖဲဒဲပူၤန့ၣ် ကျီကျီကျါကျါဆ့ၣ်နီၤနီၤ ကဲန့ၣ်တဂၤတဂၤနၤ ဖုဖးဘျၢၣ်န့ၣ် ကွၢ်ဃီၤဝဲနီၤ ဒိၣ်မုၢ်ပှၢ်ခံဂၤဒီး ပှၤဖုပှၢ်သၢဂၤန့ၣ်ဝဲ တၢ်လိၣ်တမံၤနၤ ပှၤဖိဒိၣ်မုၣ်ဖိဒိၣ်ခွါ အဝဲဒီးဖါတံၢ်ကတဲသုလိၤလိၤလီၤမးနီၤ သနာ်က့မ့ၢ်ဘၣ်သုဖိသုလံၤဒီး ဆိကမိၣ်ဆိကမးတဘၣ်နီတမံၤတဂ့ၤအီၤ မ့ၢ်ဘၣ်သုဒံၣ်သုဖိဒီး ပာ်သူၣ်ပာ်သးမ့ၢ်ဂၢၢ်တဘၣ်နီတမံၤဘၣ် အဲၣ်ဒိးတဲန့ၣ် အဂ့ၢ်အကျိၤဒ်အံၤနၤ ဖိဒိၣ်မုၣ်ဖိဒိၣ်ခွါတဲဝဲ တၢ်လံၤမုၣ်တဂၤညၣ်ဘီဘီဖိလီၤနီၤ ကိးဝဲမံၤလၢ နီၢ်ဘုခ့ နီၢ်ဘုခ့ တဲပျးဝဲနီၤ ဒ်သိးပကတဲဘၣ်နၤ ဖးဂီၤဒီးဖးဃဲၤထံၣ်လီၤဒီး တၢ်စၢလီၤကီး တၢ်ဃ့ဝဲတၢ်မၤစၢၤန့ၣ်မးနီၤ ထံၣ်ဝဲကလၤလီၤနီၤ နီၢ်ခိဒီးအုၣ်ထီၣ်ပိာ်ထီၣ်လံမးနီၤ တဲပျးဝဲတတီၤတတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်ဘျီဒီး ပှၤတၢ်မုၢ်ပှၢ်န့ၣ်ဟီၣ်လံနၤ ဖါတံၢ်ဧၢ မ့ၢ်အီၤ မ့ၢ်လီၤ ဖိဒိၣ်မုၣ် ဒီးနဖိဧါဒီး သးဖိမုၣ်ဒီး အပၢ်ယၤအံၤမၤနၢၤအီၣ်ဃီၣ်အီၣ် တူၢ်တန့ၢ်ကီၢ်တကဲလၢၤဘၣ်ဒီး ကၢလီၤကီးလံယၤလဲၣ်နၤ ပှၤဒီးဟီၣ်ဒီးယၢနီၤ ပှၤတဘျီန့ၣ်နၤ မၤတဲလၢအဖုၣ်န့ၣ်မးနီၤ အပၢ်န့ၣ်နၤ ဂံၢ်ဂုာ်ခိၣ်ဒီးမဲာ်ထံထီၣ်အၢၣ်ဒီးယလီၤနီၤ ပှၤဖါတံၢ် နီၢ်ကီၢ်ဧါဒီး နီၢ်ကီၢ်လီၤ ဖိဒိၣ်အဝဲမၤတဘၣ်ဘၣ် မ့ၢ်ဒၣ်သးဖိမုၣ်လီၤ နီၢ်ဘုခ့န့ၣ် ဟးဃုအီၤအံၤ တနွံဘျဲၣ်လံထံၣ်ဒံးဘၣ်တဲဝဲ မၤတဘၣ်လီၤက့ဘၣ် အဝဲတဲကျဲမးသုမးနီၤ သနာ်က့ဒုးမၤဂ့ၤမၤဝါဒီး ထုကဖၣ်သၣ်ကမဲာ်ဒုးဝံၤတဝီလံ အဝဲအိၣ်တ့ၢ်က့ၤလၢသုလုၢ်သုလၢ်သုတဝီအံၤနီၤ တဝီတဖျၢၣ်ဖျၢၣ်တဘၣ်ကိးဒီးအလုၢ်အလၢ်တလီၤဂာ်လၢသးဘၣ်အိၣ်တနီၤ ဘၣ်နီၤနီၤဒီးကလီၤဂာ်သးအိၣ်တနီၤမးနီၤ ပှၤဟီၣ်သံယၢၤဂီၤ ဒီမါဝၤခံဂၤနီၤ ပှၤက့ၤပှီၢ်ယၢ်လီၤသးယ့ၤနီၤ မၤနၢၤအီၣ်ဃီၣ်ဖိမုၣ်အါလၢာ်တဲဝဲ ပှၤတဘျီန့ၣ်ဘၣ်တဲလၢအဖုၣ်န့ၣ်မးနီၤ တဲလိာ်သးဘၣ်နၢ်ဘၣ်နၢ်နၤဧၢ စံးဘျုးစံးဖှိၣ်ဝဲဒၣ်ဖုဖးဖျၢၣ်လီၤယ့ၤ ဒီးအဖိအလံၤတမးနီၤ တၢ်တၢ်ထံၣ်န့ၢ်ဂ့ၤအဖိမုၣ်ဒ်န့ၣ်တဲဝဲ သ့ၣ်ညါက့ၤဝဲလၢအသံလီၤတံၢ်လီၤဆဲးလီၤနီၤ ထိလီၤခိၣ်ဖဲတဝီဝံၤန့ၣ်နီၤ က့ၤဝဲလၢတဝီခိၣ်အဟံၣ်တဲဝဲ က့ၤတုၤဝဲတဝီခိၣ်အဟံၣ်လီၤနၤ ပှၤတဲပျးက့ၤဝဲနီၤ တတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဲဝဲ ကဲ တဝီခိၣ်တဲဝဲ ကဲဖါတံၢ်မၤတဘၣ်လီၤယ့ၤဘၣ် အဝဲအံၤ နကဘၣ်မၤဂ့ၤစၢၤပှၤမးနီၤ အဝဲမၤဂ့ၤမၤဝါက့ၤဝဲတၢ်ဖိဒိၣ်မုၣ်တဂၤမးတၢ်မ့ၢ်ဝံၤဒီး နသုမ့ၢ်က့ၤက့ၤ ဘၣ်မနုၤအဃိလဲၣ်နီၤ တၢ်ဘျုးတၢ်ဖှိၣ်လၢနသုထံၣ်ဒီးဟဲတဲပျးဝဲ သူၣ်အိၣ်သးအိၣ်ဝဲပှၤဒူဖိတဝီဖိ တကးဒံးဘၣ် သုမ့ၢ်ပှၤသူၣ်က့ၤသးဝါဒီး နသုဝဲသးကွၢ်သုဃဲဃဲန့ၣ် နသုဟးထီၣ်ဟးလီၤလ့ၢ်လူၤလ့ၢ်ထီၣ်န့ၣ် သးကွၢ်သုအိၣ်ဒီးဟဲးကယီကယီနီၤ သုတၢ်အံၤဒီးအိၣ်ဒီးတၢ်သ့တၢ်ဘၣ်တဂၤဂၤဒီးတဲလီၤတံၢ်တဘၣ်အီၤမးနီၤ ပှၤမၤသးဖုသးပှၢ်လီၤဆီတဂၤက့ၤနီၤ ဆ့ၣ်နီၤကနၣ်တၢ်ဃဲ ဟံၣ်ဘိဒီးပကတဲမးနီၤ တဝီသးပှၢ်ဖဲန့ၣ်ဝဲ ပလၢဖးကပူၤန့ၣ်နီၤ ပှၤပျိတပျိတကိးလံ တယွဲၢ်ဃီဒီးဖုဖးဘျၢၣ်ဒီးဝဲ အီၣ်ဝဲဒီးမီၤကျိဝၣ်ဆၢၣ်ကုာ်လၢနၤဧၢ ပှၤမဲဒုးဘၣ်နီၤ ပီၣ်လၢာ်လံယၤဒုးတဲတဘၣ်ဘၣ်နၤဧၢ တဘျီန့ၣ်နီၤ စးထီၣ်ဖဲန့ၣ်ဘျီဒီး စူၤသီဝဲတနၤဒီးယ့ၤ ဖဲနီၢ်ဘုခ့ဟံၣ်ဒီးမးနီၤ ခဲန့ၣ်ဒီး အိၣ်ဝဲဝဲဒိသ့ဖီမ့ၤယိယိမးနီၤ လုၢ်လၢ်ဒ်န့ၣ်တဝဲ တုၤလၢပကတဲမးနီၤ လဲၤပူၤဝဲသးတနၤတဝဲ တုၤလၢပကတဲမးနီၤ မုၢ်ဆ့ၣ်ဝါလီၤန့ၣ် ပှၤမၤဂ့ၤမၤဝါက့ၤဝဲနီၢ်ဘုခ့နၤနီၤ ပှၤဟံးန့ၢ်ဝဲဆ့ကူးဆ့ကၤက့ၤနၤဧၢ ဝဲဒီးလုၢ်ဖိနဲၣ်ဖိဒီးသ့ၣ်ထီးမုၢ်ဃါနီၤ ထိဖးသၣ်ကမဲာ်ဝဲ မၤဝဲဒ်သိးမိၢ်လုၢ်ပၢ်လၢ်လၢခံလၢပျၢၤလီၤန့ၣ် တၢ်တနံၤန့ၣ်ဝံၤဝဲန့ၣ်လီၤ. ဖုဖးဘျၢၣ်န့ၣ်မံတ့ၢ်ဝဲဖဲနီၢ်ဘုခ့ဟံၣ်န့ၣ်နီၤ တဝီသးပှၢ်ဒီးနီၢ်ဘုခ့အမိၢ်အပၢ်ဒီးစံးဘျုးစံးဖှိၣ်ဖးဒိၣ်ဒီးယ့ၤတဝဲ ခဲမုၢ်ဆ့ၣ်ဒုးပာ်လီၤသးကဖျိးဒီးယ့ၤလီၤတဝဲ ပှၤတၢ်တနၤန့ၣ်နၤ မံမုာ်တပှၢ်လီၤတဝဲ ဘူးထီၣ်လၢပဖီမုၢ်လီၤန့ၣ် ဖုဖးဘျၢၣ်သ့ၣ်ညါဆိပာ်စၢၤဝဲနၤ မၤသးလၢဖးဃဲတဂၤန့ၣ်နီၤ န့ၢ်ဝဲတၢ်သ့တၢ်ဘၣ်လၢဖုဖးဘျၢၣ်အိၣ်အါတစဲးဖိတဝဲ အကစၢ်န့ၣ်နီၢ်သးလံလီၤတဝဲ ဒီးဖျီၣ်ဖုနီၢ်သးလံဧါဒီး နီၢ်သးလံဖုလံ နသ့ၣ်ညါလီၤမ့ၢ်ဧါနၤ ပှၤသ့ၣ်ညါ လီၤဂာ်ဒ်သိးဖုသးပှၢ်လီၤဆီတဂၤ ကဲကဂဲၤပှၤဒီးတဲတဘၣ်လီၤက့ဘၣ် ဒီးဂဲၤကွၢ်ယၤဘၣ်နီတမံၤဘၣ်ဖုလံဘၣ်ကိၢ်ဘၣ်ဂီၤတဂ့ၤတဝဲ ပှၤတဘျီန့ၣ်နီၤ ပှၤခီၣ်ထံးအဃိန့ၣ်နၤဧၢတဝဲ လီၤဂာ်ဒီးတၢ်ပဃးဝဲဒၣ်သီၣ်ဃီၤဃာ်ဃီၤဃာ်တဝဲ ပှၤတၢ်ပဃးဝဲဒၣ်သီၣ်ဃီၤဃာ်ဃီၤဃာ်လီၤန့ၣ် ဖုဖးဘျၢၣ်န့ၣ်တဲထီၣ်ဝဲဒၣ်ဘၣ်ဃးလၢပကတဲမးနီၤ ဖးဃ ဃဲန့ၣ် ဟၢလံလဲၤကွၢ်တဘျီဘိ နကွၢ်ကျဲဝဲတဘျီဃီမးနီၤ. တဘျီန့ၣ်နၤ ပှၤဆၢထၢၣ်ဝဲဒီး လါကပီၤပူၤက့ပူၤခီ ကစၢၢ်ကလိလါတၢ်အိၣ်ပျီဒုၣ်ဒီး နကွၢ်ကၠိလီၤဖျါတဝဲ. ကစၢ်ဧၢ တဲဝဲ ထံၣ်ဘၣ်ဒးဘီဘိဆံးဘၣ် ထဲသကိးခံဒုၣ်န့ၣ်တဲဝဲ ဟဲပဃးထီၣ်ဝဲဃီတဲဝဲ ထုးထီၣ်ဃီဝဲတဲဝဲဟံၣ်လၢန့ၣ် ဟဲထီၣ်မၤပြီဖြးပြီဖြးနၤ ဒးဘီသူဃီ မဲာ်သၣ်ချံဃီကၠီတဲဝဲ. ဖုဖးဘျၢတဘျီန့ၣ်နီၤ တဲထီၣ်ဖးဃဲလီၤန့ၣ် ဖုလံၤဧၢ သုယံၤနတၢ်ဆၢကတီၢ်တဂ့ၤမးနီၤ. တဘျီန့ၣ်ဖးဃဲန့ၣ်နၤ အိၣ်သူၣ်လီၤဝဲစုနၤဧၢ ရိးထီၣ်တၢ်သဲတဘၣ်လီၤန့ၣ်တဲဝဲ. ကိးအံၤလီၤမ့ၢ်ဃီတံၤခိၣ်န့ၣ် ကဲထီၣ်ဒ်သိးပကတဲမးနီၤ ဒးဘီလၢပှၤသံထီၣ်ဝဲဒ်သိးပျံၤစီၣ်ပျံၤတဲဝဲ. လီၤတဲာ်မးဖဲန့ၣ် ဖိကဲထီၣ်ပျံၤကုာ်တကုာ်တဲဝဲ. ဝါတဘျီလူၤကွၢ်ကိၣ်လူၤကွၢ်ဃၢၤဝါ ဝါဝါနီၤ တၢ်လီၤတူၢ်လီၤဆီအိၣ်နီတမံၤအီၤတဲဝဲ. ထုးန့ၢ်ပျံၤကုာ်တကုာ်န့ၣ်သုဟဲက့ၤကၠီလံတဲဝဲ. အီ မ့ၢ်လီၤယ့ၤ အဖုတဲဝဲ. ကံၣ်လီၤဟံးန့ၢ်ဝဲပျံၤကုာ်တကုာ်လီၤန့ၣ် ဟဲက့ၤလီၤဝဲဖုဖးဘျၢၣ်တဲဝဲ. ဖုဖးဘျၢၣ်န့ၣ်နီၤ ကဒွဲၣ်အူက့ၤဝဲ ပျံၤကုာ်ဝဲသံထီၣ်ဒ်သိးဒးဘီတဘိန့ၣ်လီၤ. အိၣ်ခံဒီပုၢ်ဒီဝဲၢ်မးတဘၣ် ဒီးက့ဝါနီၤ ပှၤတဂၤဒီးဆၢန့ၣ်ယၤတုၤဝဲ ဖုဖးဘျၢၣ်ကဒွဲၣ်ဒးဘီလီၤမးတဘၣ်ဒီးယွၤမးနီၤ. သနာ်က့ဘၣ်ဃးလၢနီၣ်ဂံၢ်ဃိးကိးတကိးအံၤ ပှၤဆၢထၢၣ်န့ၣ်ယၤဒုးတုၤဆိဒီး ကပတုာ်ဆိဘၣ်စၢၤဖဲလီၤ ဒီပုၢ်ဒီဝဲၢ်နီၤ. တနံၤညါဝဲဒၣ်ပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘှီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.